Hello, November 4, hello, ဟါလၢအဂ့ၤနီၤ, ဟါလၢအဂ့ၤကိးဂၤဒဲး. ခဲအံၤန့ၣ်နီၤ သုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ. တနံၤညါအံၤန့ၣ် လါအီးကထိဘၢၣ် 28 သီလံနီၤ, 2020 နီၤ, တယံာ်ဘၣ်န့ၣ် လါအီးကထိဘၢၣ်ကလၢာ်လီၤနီၤ. ဒီးတၢ်ကစီၣ်လၢကဟ့ၣ်ခီဟ့ၣ်နီၤသုခဲအံၤန့ၣ် ဘၣ်ဃးဝဲဒၣ်လၢ breast cancer မ့ၢ်နီၤ, နုၢ်အဝဲန့ၣ် cancer. ဒီးတၢ်လၢ cancer န့ၣ် အိၣ်ဝဲဒၣ်အကလုာ်ကလုာ်မ့ၢ်နီၤ. အဃိသတးန့ၣ် နကထံၣ်ဘၣ်ဝဲဒၣ် ဘၣ်သ့ၣ်သ့ၣ်လၢနဟံၣ်ဖိဃီဖိအကျါမ့ၢ်ဂ့ၤ, နဘူးတံၢ်ဆွေမျိုးအကျါမ့ၢ်ဂ့ၤ, ဒီးပှၤလၢနသ့ၣ်ညါအကျါမ့ၢ်ဂ့ၤ, အသံလၢ cancer တၢ်ဆါန့ၣ် ဘၣ်သ့ၣ်သ့ၣ်နကထံၣ်ဘၣ်နီၤ. သီထူ hello, I'm doing good နီၤ. ဒီးနမ့ၢ်တထံၣ်ဘၣ်လၢနသမူသကိးအကျါမ့ၢ်ဂ့ၤနီၤ, နမ့ၢ်ကွၢ်လၢ social media ပူၤသ့ၣ်နီၤ, နကထံၣ်ဘၣ်ပှၤသံလၢ cancer အဃိနီၤ. အဘူးကတၢၢ်နီၤ, အဘူးကတၢၢ်ဒၣ်ဝဲတလါညါအံၤပူၤန့ၣ်နီၤ, ပှၤကညီအဝဲန့ၣ် သးဝံၣ်တၢ်မံၤဟူသၣ်ဖျါနီၤ, ပှၤသးဝံၣ်တၢ်စဲးနီၣ်နီၤ. Hello, စဲဘျုးနီၤ, ထံၡံ hello ကိးဂၤဒဲးနီၤ, ပှၤသးဝံၣ်တၢ်စဲးနီၣ်လၢအမ့ၢ်ဝဲဒၣ်အဝဲန့ၣ် Karen Dream, hello, မံမံခဲမ့ၢ်နီၤ, အဝဲသံဝဲဒၣ်လၢ cancer တၢ်ဆါအဃိနီၤ. အဃိသတးန့ၣ် မ့ၢ်ဝဲဒၣ်တၢ်လီၤမၢ်ဖးဒိၣ်တခါလၢအဝဲအဟံၣ်ဖိဃီဖိအဂီၢ်, ဒီးလၢအဝဲန့ၣ် ပှၤလၢအအဲၣ်ဝဲဒၣ်အအီၣ်ဒီးအတၢ်သးဝံၣ်သ့ၣ်တဖၣ်အဂီၢ်, ဒီးလၢပှၤကညီဖိအဂီၢ်စ့ၢ်ကီးမ့ၢ်နီၤ. ဘၣ်မနုၤဃိလဲၣ်နီၤ, လၢပဝဲပှၤကညီန့ၣ် ဒ်သိး celebrity မ့ၢ်နီၤ, ပှၤမံၤဟူသၣ်ဖျါလၢဒ်သိး ကီၢ်ပယီၤ သးဝံၣ်တၢ်လၢပယီၤကျိာ်စ့ ပှၤကညီကျိာ်န့ၣ်သ့ၣ်န့ၣ် တအိၣ်ပသ့ဘၣ်မ့ၢ်နီၤ. အဃိသတးန့ၣ်နီၤ မ့ၢ်ဝဲဒၣ်တၢ်လီၤမၢ်ဖးဒိၣ်တခါမ့ၢ်နီၤ. အဃိသတးန့ၣ် ယထံၣ်ဒၣ်ဒီပုၢ်ဝဲၢ်တနီၤန့ၣ် သးစဲဒၣ်ဘၣ်ဃးဝဲဒၣ်လၢ တၢ်ဆါတခါအံၤကဲထီၣ်သးလၢကျဲဒ်လဲၣ်နီၤ, ဒီး breast cancer မ့ၢ်နီၤ, နုၢ်အဝဲန့ၣ် သးနါပှၢ်တၢ်ဆါနီၤ, နုၢ်တၢ်ဆါန့ၣ် နုၢ် cancer နီၤ, အဝဲန့ၣ် မ့ၢ်မနုၤလဲၣ်နီၤ, ဟဲကဲထီၣ်သးဒ်လဲၣ်. အဃိသတးန့ၣ်မ့ၢ်နီၤ ယတမ့ၢ်ကသံၣ်သရၣ်ဘၣ်မ့ၢ်နီၤ. အဃိသတးန့ၣ် ယမၤဝဲဒၣ် research ဒီးယလဲၤနုာ်ဝဲဒၣ်လၢ ကီၢ်အမဲရကၤ အဝဲန့ၣ် CDC အ website မ့ၢ်နီၤ. CDC န့ၣ်ကဲဝဲဒၣ် Centers for Disease Control and Prevention မ့ၢ်နီၤ. အဝဲန့ၣ် ဘၣ်မ့ၢ်ဝဲဒၣ်တၢ်ကရၢကရိတခါလၢအကၢၤဃာ်ဝဲဒၣ်တၢ်ဆူးတၢ်ဆါမ့ၢ်ဂ့ၤ ဒီသဒၢမ့ၢ်ဂ့ၤနီၤ. အဃိသတးန့ၣ် အဝဲသ့ၣ်အိၣ်ဝဲဒၣ်ဒီး information မ့ၢ်နီၤ, တၢ်ဂ့ၢ်တၢ်ကျိၤလၢအဂ့ၤလၢကကဲဘျုးလၢပဂီၢ်မ့ၢ်နီၤ. အဃိသတးန့ၣ် အဆိကတၢၢ်တခါန့ၣ်နီၤ တၢ်သံကွၢ်န့ၣ် What is breast cancer မ့ၢ်နီၤ. Tomorrow I go late. ပှၤလၢအဘၣ်မံဆိရှဲန့ၣ် မံစးခီနီၤ. အိၣ်ဆူၣ်ချ့လီၤနီၤ, အိၣ်ဆူၣ်ချ့လီၤခုဝါနီၤ. ဒီးခဲအံၤန့ၣ် ပကတဲဘၣ်ဃး breast cancer မ့ၢ်နီၤ, နုၢ် cancer. ဒီးသုဆိကမိၣ်လၢယကဲပိာ်ခွါလီၤ ယတလိၣ်သ့ၣ်ညါဘၣ် တမ့ၢ်န့ၣ်န့ၣ်ဘၣ်နီၤ. ဘၣ်သ့ၣ်သ့ၣ်လၢနဒီပုၢ်ဝဲၢ်ကျါမ့ၢ်ဂ့ၤ, ပှၤလၢနအဲၣ်အီၤ နဖိနမါ ကဲထီၣ်သ့မ့ၢ်နီၤ. အဃိသတးန့ၣ်မ့ၢ်နီၤ အရ့ဒိၣ်လၢပနၢ်ပၢၢ်နီၤ. ဒီး breast cancer မ့ၢ်နီၤ, နုၢ် cancer န့ၣ် ကဲမနုၤလဲၣ်နီၤ. တၢ်လၢနုၢ် cancer န့ၣ် အကဲဒၣ်တၢ်ဆါတခါလၢ အကဲဒၣ်လၢနနုၢ်ပူၤန့ၣ်မ့ၢ်နီၤ. Today I look beautiful, thank you နီၤ. လၢနနုၢ်ပူၤန့ၣ် cell နီၤ, တၢ်လၢ cell န့ၣ် အကဲဝဲဒၣ်ဒ်သိး ကဲဒၣ်ဒ်သိးနညၣ်အယဲၢ်ဖိကန့ၣ်နီၤ. နာ်က့တၢ်လၢ cell သ့ၣ်န့ၣ် နထံၣ်လၢနမဲာ်ချံတသ့ဘၣ်, တမ့ၢ်လၢအဝဲသ့ၣ်ကဲတၢ်ဝံတၢ်ကလၤဘၣ်, အဝဲသ့ၣ်ဆံးတလၢ နဘၣ်ကိးဝဲဒၣ်လၢ microscope နီၤ. နာ်က့တၢ်လၢနမိၢ်ပှၢ်န့ၣ် အဝဲကဲဒၣ်ဒ်သိး cell သ့ၣ်တဖၣ်ပာ်ဖှိၣ်ထီၣ်သးလၢအကလီၢ်လၢအကကွဲၢ်လၢအ billion မ့ၢ်နီၤ. အဃိသတးန့ၣ်မ့ၢ် cell လၢနနုၢ်အပူၤတခါန့ၣ်နီၤ တဲဒၣ်ဒ်သိးအဒိၣ်ထီၣ်ဒိၣ်တလၢမ့ၢ်နီၤ, အဒိၣ်ထီၣ်တလၢ outgrow မ့ၢ်နီၤ, ဒ်သိးအဝဲန့ၣ် ဒိၣ်ထီၣ်ဝဲဒၣ်တုၤဒၣ်လဲာ်လၢအဝဲန့ၣ် နနုၢ် control ဝဲတန့ၢ်လၢၤဘၣ်နီၤ. အဃိသတးန့ၣ်မ့ၢ်နီၤ အကဲထီၣ်ဝဲဒၣ်တၢ်ဆူးတၢ်ဆါဒ်န့ၣ်မ့ၢ်နီၤ. ပကတဲပာ်မၤဒၣ်ဒ်သိးလၢ cell လၢအအိၣ်ဝဲဒၣ်လၢနနုၢ်အပူၤန့ၣ်နီၤ အညီၣ်မ့ၢ်နီၤ, အညီၣ်နီၤ ကဲထီၣ်ဝဲဒၣ်ဒ်န့ၣ် ခီဖျိလၢအဝဲန့ၣ် တၢ်ဆူးတၢ်ဆါဃၣ်တမံၤမံၤဃိမ့ၢ်နီၤ, အညီၣ်နီၤ. အဃိသတးန့ၣ် တဲဝဲဒၣ်နီၤ တၢ်လၢနုၢ် cancer န့ၣ် အိၣ်ဝဲဒၣ်အကလုာ်ကလုာ်မ့ၢ်နီၤ, ဒိးသန့ၤအသးလၢအကဲထီၣ်ဝဲဒၣ်လၢနနုၢ်အဝဲန့ၣ် အလီၢ်ဖဲလဲၣ်တတီၤလဲၣ်မ့ၢ်နီၤ, ကဲထီၣ်သးလၢနနုၢ်အလီၢ်ဖဲလဲၣ်တတီၤလဲၣ်နီၤ. အဃိသတးန့ၣ် အနုၢ် cancer န့ၣ် အကလုာ်ကလုာ်နီၤ. ဒီးတဲဝဲဒၣ်မ့ၢ်နီၤ တဲဝဲဒၣ်တၢ်လၢပှၤပိာ်မုၣ်အနုၢ်န့ၣ်မ့ၢ်နီၤ, အဝဲန့ၣ် အခိၣ်သ့ၣ်န့ၣ် အိၣ်ဝဲဒၣ်သၢ, ပှၤပာ်လီၤအိၣ်ဝဲဒၣ်သၢကုာ်နီၤ, အကဲဝဲဒၣ်လၢနီၤ lobulus, lobulus တဲကလီၤအကျိာ်ဖးကီညါ lobulus, duct ဒီးအဝဲန့ၣ် connective tissue ဒီးယကပျးန့ၢ်သုအဂီၤဖဲဖဲအံၤမ့ၢ်နီၤ, လၢအကိးဝဲဒၣ်တခါတခါန့ၣ် ကမၤဒိၣ်ထီၣ်နီၤ. Okay, ဒီးအဝဲန့ၣ်သုကွၢ်ဒၣ်လၢဖဲ Okay နီၤ, သုကွၢ်ဒၣ် အဝဲအံၤန့ၣ် ပှၤပိာ်မုၣ်အနုၢ်မ့ၢ်နီၤ, ဒီးအဝဲန့ၣ်ကဲဒၣ် lobes နီၤ, ဒီးဒ်န့ၣ် တၢ်ခါအံၤန့ၣ် အကဲဒၣ်ဒ်သိးနနုၢ်အချံလၢအဒုးအိၣ်ထီၣ်ဝဲဒၣ်နုၢ်ထံမ့ၢ်နီၤ, တၢ်တဖၣ်အံၤန့ၣ်မ့ၢ်နီၤ အကဲဒၣ်နနုာ်အချ့လၢအဒုးအိၣ်ထီၣ်နနုာ်ထံ အဃိသတးန့ၣ် နကဲဒၣ်ပိာ်မုၣ်န့ၣ် နမ့ၢ်ဖီၣ်ကွၢ်ဝဲဒၣ်နနုာ်န့ၣ် နကလၢာ်ဘၣ်ဝဲဒၣ်ဒ်သိး အလီၤဂာ်ဝဲဒၣ်ဒ်သိးလၢ အကိၣ်လိၣ်ကိၣ်ခၢကန့ၣ်မ့ၢ်နီၤ အတပှဲၤသံဘၣ်မ့ၢ်နီၤ လၢအကိာ်ဝဲန့ၣ်လီၤဂာ်ဒ်သိးတၢ်ကိၣ်လိၣ်ကိၣ်ခၢကအိၣ်မ့ၢ်နီၤ အဝဲအံၤန့ၣ်ကဲဒၣ်တၢ်သ့ၣ်တဖၣ်အံၤနီၤ အကဲဒၣ်နုာ်အချ့သ့ၣ်မ့ၢ်နီၤ ဒီးတၢ်သ့ၣ်တဖၣ်အံၤန့ၣ်နီၤ အဒုးအိၣ်ထီၣ်ဝဲဒၣ်နုာ်ထံမ့ၢ်နီၤ အဃိသတးန့ၣ် နမ့ၢ်ကွၢ်ဝဲဒၣ်ပှၤပိာ်မုၣ်န့ၣ်လၢ အဝဲသ့ၣ်မ့ၢ်ဒၢသ့ၣ်နီၤ အဝဲအနုာ်ချ့သ့ၣ်ခါအံၤန့ၣ် နကထံၣ်ဒၣ်လၢအနုာ်န့ၣ်ဒိၣ်ထီၣ်မ့ၢ်နီၤ နမ့ၢ်ကဲပိာ်မုၣ်န့ၣ် နကကလၢာ်ဘၣ်သးလၢ နနုာ်န့ၣ်ဒိၣ်ထီၣ်အကၢထီၣ်မ့ၢ်နီၤ ဒီးနဖိမ့ၢ်ဆံးန့ၣ် နနုာ်ထံဝဲဒီး နနုာ်န့ၣ်ဖးဒိၣ် အကဲဝဲသးလၢ နနုာ်ချ့ဆၢအံၤန့ၣ်နီၤ အထုးထီၣ်ဝဲဒၣ်တၢ်နုာ်ထံမ့ၢ်နီၤ ဒီးအဝဲအံၤန့ၣ် ကိးဝဲဒၣ် duct မ့ၢ်နီၤ တၢ်လၢ duct န့ၣ် အကဲဒၣ် လီၤဂာ်ဒ်သိးပဲလိလၢအဒုးလီၤဝဲဒၣ်တၢ်နုာ်ထံမ့ၢ်နီၤ အဒုးလီၤဝဲဒၣ်တၢ်နုာ်ထံဒီးအဝဲအံၤန့ၣ်နုာ်ခိၣ် ဒီးတၢ်သ့ၣ်တဖၣ် ဒီးတၢ်လၢပှၤနုာ်န့ၣ် အါတက့ၢ်မ့ၢ်ဝဲဒၣ်တၢ်သိလၢလဲၣ်လီၤ fat မ့ၢ်နီၤ ဒီး မ့မ့ၢ်လၢအခီၣ်ဃၢၤဆၢကဲန့ၣ် ကဲဝဲဒၣ်တၢ်သိလီၤ အဃိသတးန့ၣ် အဝဲန့ၣ်ကဲဝဲဒၣ်ပှၤပိာ်မုၣ်အနုာ် ဒီးတဲဝဲဒၣ်ညီနုၢ်န့ၣ်မ့ၢ်နီၤ cancer န့ၣ် ကဲထီၣ်ဝဲဒၣ်လၢ ဖဲဖဲအံၤနီၤ အါတက့ၢ်န့ၣ် ကဲထီၣ်ဝဲဒၣ်လၢ ပျံၤ 22 ဘိအံၤနီၤ ပကတဲပာ်မးလၢ တၢ်ကျိၤဘိလၢအဆှၢဝဲဒၣ်တၢ်နုာ်ထံ နုာ်ထံမ့ၢ်နီၤ ညီနုၢ်န့ၣ်ကဲထီၣ်ဖဲအံၤဒီးကဲထီၣ်ဝဲဒၣ်လၢဖဲအံၤသ့စ့ၢ်ကီးမ့ၢ်နီၤ အဃိသတးန့ၣ် ဒိးသန့ၤထီၣ်သးလၢ cancer ကဲထီၣ်ဝဲဒၣ်လၢဖဲလဲၣ်န့ၣ်နီၤ အဝဲန့ၣ် cancer အကလုာ်လီၤဆီ နာ်က့အဝဲသ့ၣ်ကဲဝဲဒၣ်န့ၣ် ပှၤပိာ်မုၣ်အနုာ်မ့ၢ်နီၤ ဒီး အဝဲန့ၣ် လၢနုာ်အပူၤန့ၣ်မ့ၢ်နီၤ အါတက့ၢ်န့ၣ်မ့ၢ်ဝဲဒၣ်တၢ်သိသ့ၣ်တဖၣ်လီၤမ့ၢ်နီၤ လၢအဝဲန့ၣ် လၢ အချံအမဲာ်ညါဒီးအဝဲန့ၣ် ကျိၤဘိလၢအဆှၢဝဲဒၣ် တၢ်နုာ်ထံ လၢအဃၣ်ဃၢၤန့ၣ်ကဲဝဲဒၣ်အသိလဲလဲလီၤ အဝဲန့ၣ်ကဲဒၣ်ပှၤပိာ်မုၣ်အနုာ်မ့ၢ်နီၤ အဃိသတးန့ၣ်မ့ၢ်နီၤ တဲဒၣ် တၢ်လၢနနုာ် cancer န့ၣ်မ့ၢ်နီၤ အဝဲ ကဲထီၣ်ဆိဝဲဒၣ်လၢမုၢ်က ပျံၤ 22 ဘိ ခံဘိလၢပျးန့ၣ်သုလၢအကဲဝဲဒၣ်အဆှၢနုာ်ထံခါန့ၣ်နီၤ အကဲထီၣ်ဝဲဒၣ်ဖဲန့ၣ်သ့ ဒီးအဝဲန့ၣ်ပှၤမ့ၢ်တထံၣ်န့ၢ်ဆိအီၤဘၣ်န့ၣ်နီၤ အဝဲလဲၤန့ၢ်ဝဲဒၣ်လၢနသွံၣ်ကျိၤသ့ၣ်မတၤသ့ၣ်အကျါဘျီဒ်န့ၣ်နီၤ metastasis အဝဲန့ၣ် လဲၤန့ၢ်ဝဲဒၣ်လၢ နသွံၣ်ကျိၤအကျါန့ၣ် ရၤလီၤက့ၤသးလၢနမိၢ်ပှၢ်ဒီဂၤသ့မ့ၢ်နီၤ အဃိသတးန့ၣ်နီၤ လၢနမ့ၢ်ကွၢ်က့ၤဝဲဒၣ်လၢပှၤသးဝံၣ်တၢ်မံၤဟူသၣ်ဖျါမံၤမံၤခဲန့ၣ် အဝဲသံဝဲန့ၣ် အတဲဒၣ်လၢအ cancer န့ၣ်မ့ၢ်နီၤ ပှၤပိာ်ခွါန့ၣ်က့ၤ အနုာ် cancer ကဲထီၣ်သ့မ့ၢ်နီၤ နာ်က့ပကတဲလၢခံမ့ၢ်နီၤ ခဲအံၤပကတဲဆိပိာ်မုၣ်မ့ၢ်နီၤ ဒီး နမ့ၢ်ကွၢ်ဒၣ်မံၤမံၤခဲန့ၣ် အကစၢ်တဲဝဲဒၣ်လၢ အဝဲအ cancer န့ၣ် ကဲထီၣ်ဝဲဒၣ်လၢအနုာ်ပူၤန့ၣ်နီၤ ပှၤတထံၣ် ကသံၣ်သရၣ်တထံၣ်န့ၢ်ဆိဘၣ်မ့ၢ်နီၤ ဒီးအဝဲန့ၣ်ရၤလီၤသးလၢအမိၢ်ပှၢ်ဒီဂၤမ့ၢ်နီၤ အဃိသတးန့ၣ် တၢ်ဆၢကတီၢ်လၢကသံၣ်သရၣ်ထံၣ်န့ၣ်နီၤ ကသံၣ်သရၣ်သ့ၣ်ညါလၢအဝဲအိၣ်ဒီးနုာ် cancer န့ၣ် ကသံၣ်သရၣ်တဲအီၤလၢ နကအိၣ်မူဒါ 6 လါလီၤနီၤ အဃိသတးန့ၣ်မ့ၢ်နီၤ အဝဲန့ၣ်ကဲဒၣ်နုာ် cancer နီၤ ဒီးနုာ် cancer န့ၣ်နီၤ အကလုာ်အိၣ်ပှဲၤခါလဲၣ်နီၤ အတဲဒၣ်နုာ် cancer လၢအညီနုၢ်ကဲထီၣ်န့ၣ်နီၤ ကဲဝဲဒၣ်လၢ ductal carcinoma နီၤ ductal carcinoma န့ၣ် အကဲထီၣ်ဝဲဒၣ်လၢမုၢ်ကလၢ ယပျးန့ၢ်သုအဂီၢ် မုၢ်ကသုမ့ၢ်သ့ၣ်နီၣ်န့ၣ်နီၤ အကဲဝဲဒၣ် ပျံၤ 22 ဘိ ခံဘိ အတကဲပျံၤဘၣ် အလီၤဂာ်ဒိၣ်ဝဲဒၣ်လၢ တၢ်ကျိၤဘိလၢအဆှၢဝဲဒၣ်နုာ်ထံမ့ၢ် တၢ်ကျိၤဘိ 22 ဘိဖဲန့ၣ်နီၤ အဝဲကဲထီၣ်သ့ဝဲဒၣ်ဖဲန့ၣ် မ့တမ့ၢ်ဒၣ်လၢနုာ်ချံအကျါနီၤ နုာ်ချံလၢအထုးထီၣ်တၢ်နုာ်ထံအကျါနီၤ အဃိသတးန့ၣ် ညီနုၢ်န့ၣ် ကဲထီၣ်ညီနုၢ်ဝဲဒၣ်လၢတၢ်လီၢ်ခံတီၤဝဲန့ၣ်မ့ၢ်နီၤ နာ်က့သ့ၣ်နီၤ cancer လၢအဂၤလၢအကဲထီၣ်လၢနုာ်အကိာ်ပူၤန့ၣ်သ့နီၤ နာ်က့သ့ၣ် တကဲထီၣ်ညီနုၢ်ထဲန့ၣ်ဘၣ်မ့ၢ်နီၤ အဃိသတးန့ၣ်မ့ၢ်နီၤ တဲဒၣ်ဒ်သိး cancer လၢအကဲထီၣ်ဝဲဒၣ်လၢနုာ်အပူၤန့ၣ်နီၤ ဆိန့ၣ်အဒိဒ်သိးလၢ နုာ်အကျိၤဘိလၢအဆှၢဝဲဒၣ်တၢ်နုာ်ထံန့ၣ် မ့ၢ်ကဲထီၣ်ဝဲဒၣ်ဖဲဖဲန့ၣ် ဒီးပှၤမ့ၢ်တထံၣ်န့ၢ်ဆိန့ၣ် အဝဲဒိၣ်ထီၣ်နီၤ ဒိၣ်ထီၣ်ဒီးအဝဲပြါလီၤသးမ့ၢ်နီၤ ဒီးဘၣ်မနုၤဃိလဲၣ် တၢ်လၢနမိၢ်ပှၢ်အိၣ်န့ၣ် နသွံၣ်ကျိၤခဲလၢာ်ခဲဆ့န့ၣ် ဘျးစဲလိာ်သးလီၤမ့ၢ်ဧါ လဲၤတရံးနမိၢ်ပှၢ်ဒီဂၤအဃိသတးန့ၣ် ဘျးစဲလိာ်သးအဃိသတးန့ၣ် တၢ်ဆူးတၢ်ဆါမ့ၢ်ကဲထီၣ်လၢတၢ်လီၢ်တတီၤဒီး ပှၤမ့ၢ်တထံၣ်န့ၢ်ဆိဒီး မ့ၢ်တဒီတဒၢဆိဒီး မ့ၢ်တပတုာ်ဆိဘၣ်န့ၣ် အဝဲရၤလီၤသးလၢနမိၢ်ပှၢ်ဒီဂၤ အကဲထီၣ်ဝဲဒၣ်ဒ်န့ၣ်မ့ၢ်နီၤ အန့ၣ်တၢ်တခါ ဒီးခံခါတခါန့ၣ်နီၤ ပှၤလၢအဝဲမ့ၢ်အိၣ်ဒီးနုာ် cancer န့ၣ်မ့ၢ်နီၤ symptoms နီၤ symptoms စံးတၢ်န့ၣ် တၢ်ပနီၣ်နီၤ တၢ်ဆူးတၢ်ဆါခဲလၢာ်န့ၣ် အိၣ်ဝဲဒၣ်ဒီးပနီၣ်လီၤ အဒိဒ်သိး COVID-19 န့ၣ် တၢ်ပနီၣ်မနုၤ ကူၣ်ဧါ လိာ်ကိၢ်ဧါ ဒီးနမ့ၢ်ဘၣ်တၢ်ဘၣ်သမုာ် နမ့ၢ်ကူၣ်နမ့ၢ်လိာ်ကိၢ်ဒီး ပှၤဆိကမိၣ်လၢနဘၣ် COVID-19 အဝဲန့ၣ်တၢ်ပနီၣ်မ့ၢ်နီၤ ဒီးနုာ် cancer န့ၣ် အတၢ်ပနီၣ်သ့ၣ်တဖၣ်မ့ၢ်မတၤလဲၣ်နီၤ တဲဝဲဒၣ်လၢ တမ့ၢ်လၢပှၤကိးဂၤဒဲးကအိၣ်ဒီးတၢ်ပနီၣ်ခါအံၤခဲလၢာ်ခဲဆ့ဘၣ်မ့ၢ်နီၤ ဘၣ်သ့ၣ်သ့ၣ်နကအိၣ်ဒီးတၢ်ပနီၣ်လၢယကတဲဖျါဆၢအံၤတနီၤနီၤ အဃိသတးန့ၣ်မ့ၢ်နီၤ တဲဒၣ် breast cancer အဝဲန့ၣ်တၢ်ပနီၣ်တနီၤမ့ၢ်နီၤ တဲဒၣ် new lump in the breast or under armpit နီၤ ဒ်သိးနတူၢ်ဘၣ်လၢနနုာ်န့ၣ် အချံအိၣ်နီၤ ဒီးတၢ်လၢနနုာ်န့ၣ် အကဲဝဲဒၣ်အချံအိၣ်ဘၣ်စၢၤနာ်က့ တၢ်လၢနချံထီၣ်ဒီးနနၢ်ချံအိၣ်ဘၣ်စၢၤန့ၣ် လီၤဆီလီၤနီၤ. အဃိသတးန့ၣ် ပိာ်မုၣ်သ့ၣ်တဖၣ်န့ၣ်နီၤ သုမ့ၢ်လုၢ်ထံမ့ၢ်ဂ့ၤန့ၣ်နီၤ ညီနုၢ်န့ၣ် ပလၢၢ်ကွၢ်ဒၣ်သုနုာ်လံာ်လူၤကွၢ်မ့ၢ်နီၤ. တၢ်ချံလၢမ့ၢ် သုမ့ၢ်ဆိကမိၣ်လၢအလီၤဆီနီၤ တၢ်ခါအံၤတအိၣ်နီတဘျီဘၣ်နီၤ. တၢ်ချံဖျၢၣ်အံၤဒိၣ်လီၤဆီ အမၤလီၤဆီကန့ၣ်သ့ၣ်န့ၣ်နီၤ နကြၢးတဲပျါဒၣ်ကသံၣ်သရၣ်နီၤ နကြၢးလဲၤမၤကွၢ်မ့ၢ်နီၤ. အဃိသတးန့ၣ် မ့တမ့ၢ်ဧါဒီးနီၤ လၢ armpit မ့ၢ်နီၤ လၢနတံၢ်လၢ်သ့ၣ်အချံသ့ၣ်ထီၣ်သ့ၣ်သ့မ့ၢ်နီၤ. အဃိသတးန့ၣ် လၢနနုာ်ပူၤအချံဘၣ်သ့ၣ်သ့ၣ်တအိၣ်ဘၣ် နာ်က့နတံၢ်လၢ်တၢ်ချံမ့ၢ်အိၣ်ဖးဒိၣ်သ့ၣ်န့ၣ်နီၤ နကြၢးစ့ၢ်ကီးအဝဲန့ၣ် ဘၣ်သ့ၣ်သ့ၣ်တမ့ၢ် cancer ဘၣ် နာ်က့ နကြၢးလၢစံးကွၢ်လၢကသံၣ်သရၣ်မ့ၢ်နီၤ. ဒီးခံခါတခါန့ၣ်နီၤ thickening or swelling of part of the breast နီၤ နနုာ်န့ၣ်လီၤ လီၤဂာ်ဒၣ်ဒ်သိးလၢ အဒိၣ်ထီၣ်မ့ၢ်နီၤ ဒ်သိးအညီထီၣ်ဒီး အညီထီၣ်ဒီးအဝဲန့ၣ် နတူၢ်ဘၣ်န့ၣ် ဒ်သိးအမးအကန့ၣ်မ့ၢ်နီၤ. နာ်က့ တဘၣ် confuse တဂ့ၤနီၤ တဘၣ် confuse တဂ့ၤ စံးတၢ်န့ၣ်နီၤ ပှၤပိာ်မုၣ်သ့ၣ်အလိၣ်မ့ၢ်ဟဲသ့ၣ်မ့ၢ်နီၤ အလိၣ်မ့ၢ်ဟဲသ့ၣ် အနုာ်န့ၣ် ဒ်သိးအမးထီၣ်ဒီး ဒ်သိး လီၤဂာ်ဒ်သိးအညီထီၣ်ကန့ၣ်သ့ၣ် ကဲထီၣ်သ့စ့ၢ်ကီးမ့ၢ်နီၤ. နာ်က့တၢ်ခါန့ၣ် နတယာ်ဘၣ်လီၤ မ့ၢ်ကဲထီၣ်ညီနုၢ်နၤလၢနလိၣ်ဟဲန့ၣ် နတယာ်ဘၣ်လီၤ. နာ်က့နလိၣ်တဟဲဘၣ်နီၤ နနုာ်အီၤဒ်န့ၣ် နတူၢ်ဘၣ်လီၤဆီ နတူၢ်ဘၣ်ဒ်သိးအဃၢအတီထီၣ်ဧါနီၤ ကန့ၣ်သ့ၣ်အီၤဒ်န့ၣ် ကမ့ၢ်ဒၣ်တၢ်လီၤဆီတမံၤမံၤမ့ၢ်နီၤ. ဒီးအဂၤတမံၤန့ၣ်တဲဒၣ် irritation or dimpling of breast skin မ့ၢ်နီၤ ဒ်သိး နနုာ်န့ၣ်အသးမ့ၢ်နီၤ နနုာ်န့ၣ်အသးနီၤ လၢနနုာ်လီၤအဘ့ၣ်သ့ၣ်သး ဒီးမ့တမ့ၢ်န့ၣ် ဒ်သိး အလီၤညၢၢ်သ့ၣ်မ့ၢ်နီၤ ဒ်သိးအတကဲဒ်သိးညီနုၢ်ကန့ၣ်သ့ၣ်ဘၣ်နီၤ နဘၣ်ပလီၢ်သးမ့ၢ်နီၤ. ဒီးအဂီၤထီၣ်သ့ၣ်မ့ၢ်နီၤ redness or flaky skin in the nipple area of the breast နီၤ လၢနနုာ်ခိၣ်သ့ၣ်နီၤ မ့ၢ်အဂီၤလီၤဆီမ့ၢ်နီၤ ဒ်သိးအဂီၤတဘၣ်လီၢ်ဘၣ်စးဘၣ် မ့တမ့ၢ် နညၣ်အလွဲၢ်န့ၣ် ဆီတလဲသး ဒ်သိးမၤသးတဘၣ်လီၢ်ဘၣ်စးဘၣ်ဒ်န့ၣ်သ့ၣ်မ့ၢ်နီၤ. ဒီးအဂၤတမံၤန့ၣ်နီၤ pulling in of the nipple or pain in the nipple area နီၤ မ့တမ့ၢ်ဒီးနနုာ်အခိၣ်န့ၣ်က့ၤနုာ်နီၤ နနုာ်အခိၣ်က့ၤနုာ်ဒီးအဆါကန့ၣ်သ့ၣ်နီၤ နဘၣ်ပလီၢ်သးမ့ၢ်နီၤ. နမ့ၢ်ကွၢ်မုၢ်ကလၢတၢ်ဂီၤလၢယပျးသုန့ၣ်နီၤ နနုာ်အချံန့ၣ် အဝဲအိၣ်လၢအလီၢ်ခံစဲးမ့ၢ်ဧါ ဒီးအကျိၤဘိလၢအဆှၢဝဲဒၣ်တၢ်နုၢ်ထံဒီး နနုာ်ခိၣ်န့ၣ် အိၣ်ဘူးလီၤမ့ၢ်ဧါ အဃိသတးန့ၣ် ကဲဒၣ်အဆှၢတၢ်နုၢ်ထံမ့ၢ် အဃိသတးန့ၣ်မ့ၢ်နီၤ တၢ်မ့ၢ်ကဲထီၣ်ဘၣ်ဖုးတမံၤမံၤလၢတၢ်ကျိၤဘိခါလၢ cancer ကဲထီၣ်သ့ညီနုၢ်အလီၢ်လၢ ပှၤထံၣ်န့ၢ်အါ cancer အလီၢ်ဒ်န့ၣ်န့ၣ် နနုာ်အခိၣ်သ့ၣ်က့ၤနုာ်သ့ၣ်နီၤ ဒီးအဆါကန့ၣ်သ့ၣ်ကဲထီၣ်သ့မ့ၢ်နီၤ. ဒီးအဂၤတမံၤန့ၣ်နီၤ nipple discharge other than breast milk including blood မ့ၢ်နီၤ တဲဒၣ်လၢ နနုာ်န့ၣ်နီၤ အထံဟးထီၣ်နီၤ အထံဟးထီၣ်လၢအတဘၣ်လီၢ်ဘၣ်စးလၢအတမ့ၢ်ဝဲဒၣ်ဒ်သိးနနုာ်ထံဘၣ်နီၤ ဒီးအတမ့ၢ်ဝဲဒၣ်ဒ်သိး နနုာ်ထံဘၣ် အကဖျါဒ်သိးလၢပှၤဒၢဖံ ပှၤဖံကန့ၣ်သ့ၣ်မ့ၢ်နီၤ အဖံထီၣ်ဒ်သိးအဘီဃးကဲကဲဘၣ် အနၢတမုာ်ဘၣ် ဒီးဒ်သိးသွံၣ်သ့ၣ်မ့ၢ်ဟးထီၣ်ကန့ၣ်သ့ၣ် နဘၣ်သ့ၣ်ညါလၢတၢ်တဘၣ်လီၢ်ဘၣ်စးဘၣ်နီၤ. အဃိသတးန့ၣ် ပှၤတနီၤသ့ၣ်ညါဘၣ် ဆိကမိၣ်ဒၣ်လၢပှၤပိာ်မုၣ်န့ၣ် အနုၢ်ထံအိၣ်ဒီယုၢ်နီၤ ပှၤပိာ်မုၣ်အနုၢ်ထံတအိၣ်ဒီယုၢ်ဘၣ် နုၢ်ထံအိၣ်လီၤလၢအဒုးအဒၢဆၢကတီၢ်ဒီး အဒုးအီနုၢ် အဒၢပှၢ်ထီၣ်ဒီး အဒုးအီနုၢ်အဖိဆၢကတီၢ်ကန့ၣ်လီၤမ့ၢ်နီၤ. နနုၢ်ထံတအိၣ်ဒီယုၢ်ဘၣ်နီၤ နုၢ်ထံမ့ၢ်အိၣ်ဒီယုၢ်ဒီး အဝဲန့ၣ်ဆါအီၣ်တၢ်နုၢ်ထံ တဲကြီတၢ်လံ. Okay ဒီးဆူညါတခါန့ၣ်နီၤ တဲဒၣ် any change in the size or the shape of the breast နီၤ ဘျီဒ်န့ၣ်နီၤ ဒ်သိးနနုာ်သ့ၣ် စဲနံၤနံၤဘၣ်ယၤလဲၣ် နနုာ်သ့ၣ်အဆီတလဲသးမ့ၢ်နီၤ ဒ်သိးအက့အ size မ့ၢ်နီၤ ဆီတလဲသးမ့တမ့ၢ် အတဘၣ်လီၢ်ဘၣ်စးဘၣ်မ့ၢ်နီၤ ဒ်သိး နကစၢ်ကတယာ်ဘၣ်လီၤမ့ၢ်နီၤ နကစၢ်ဘၣ်ကွၢ်ဒီး နကစၢ်ဘၣ်မၤကွၢ်လိာ်သးလီၤမ့ၢ်နီၤ. ဘၣ်မနုၤဃိလဲၣ် ပှၤပိာ်မုၣ်တဂၤတဂၤနုာ်န့ၣ် တဒ်သိးဘၣ်မ့ၢ်ဧါနီၤ. အဃိသတးန့ၣ် နနုာ်ဆီတလဲ နနုာ်ဆီတလဲသး တဆီတလဲသးန့ၣ် ပှၤဂၤတဲတဘၣ်ဘၣ်မ့ၢ် နာ်က့နကစၢ်တဲကဘၣ်လီၤမ့ၢ်ဧါ. အဃိသတးန့ၣ်မ့ၢ်နီၤ တမ့ၢ်တၢ်မဲာ်ဆှးဘၣ် နဆဲးကွၢ်လီၤနသးနီၤ ကွၢ်လီၤမ့ၢ် အအိၣ်ဘၣ်လီၢ်ဘၣ်စးက့ၤ အလီၤဆီတမံၤမံၤက့ၤ ဒ်န့ၣ်သ့ၣ်မ့ၢ်နီၤ. ဒ်နၤ အန့ၣ်ဒီး ပှၤပိာ်ခွါဆိကမိၣ်လၢပှၤအိၣ်ဒီယုၢ်ဒီးတၢ်နုၢ်ထံမ့ၢ်အိၣ်ဒီး ပတလဲၤပှ့ၤလၢလၢဝါမးဘၣ်. ဒီးတၢ်လၢပိာ်မုၣ်န့ၣ်မ့ၢ်နီၤ အနုာ်တဂၤတဂၤန့ၣ်မ့ၢ်နီၤ တဒ်သိးဘၣ်မ့ၢ်နီၤ. အဝဲန့ၣ် ဒိးသန့ၤထီၣ်သးလၢဒ်သိး အဝဲန့ၣ် နလိၤမ့ၢ်ဟဲသ့ၣ် နနုာ်ကလီၤဆီဒၣ်တစဲးမ့ၢ်ဧါနီၤ. ဒီးမ့တမ့ၢ်ဒီးလၢနအိၣ်ဖျဲၣ်ဖိခါ နဒၢဖိခါန့ၣ် နနုာ်ကလီၤဆီမ့ၢ်နီၤ. ဒီးမ့တမ့ၢ်ဒီးနဘီၣ်ထီၣ်နဃဲၤလီၤန့ၣ် နနုာ်ကလီၤဆီ တၢ်သ့ၣ်တဖၣ်န့ၣ်အီၤဒ်န့ၣ် ကဲဒၣ် normal လီၤမ့ၢ်နီၤ. ကဲဝဲဒၣ်တၢ်လၢအကဲထီၣ်သ့ၣ်ညီနုာ်လီၤ. ဘၣ်ဆၣ်ဒီးနီၤ တမ့ၢ်လၢတၢ်ဆီတလဲလၢနမိၢ်ပှၢ်နီတမံၤဘၣ်. ဘၣ်ဆၣ်ဒီးနနုာ်အဝဲန့ၣ် မၤသးတဘၣ်လီၢ်ဘၣ်စးဘၣ်ဒ်န့ၣ်သ့ၣ်မ့ၢ်အိၣ်န့ၣ်နီၤ နကြၢးမၤကွၢ်မ့ၢ်နီၤ. ဒီးအဝဲန့ၣ် what do lumps in my breast mean နီၤ. ဒီးလၢနနုာ်ပူၤန့ၣ်နီၤ အချံအိၣ်စံးတၢ်န့ၣ်မ့ၢ်မနုၤလဲၣ်နီၤ. တၢ်လၢနနုာ်န့ၣ် အချံနီၤ အချံစံးတၢ်န့ၣ်နီၤ နမ့ၢ်ကလၢာ်ဘၣ်လၢအအိၣ်ဒီးတၢ်ကိၢ်လိာ်ကန့ၣ်သ့ၣ် လၢနတကလၢာ်ဘၣ်ညီနုၢ်န့ၣ်နီၤ အကဲဝဲဒၣ် breast cancer မ့ၢ်နီၤ. အကဲဒၣ် နုာ် cancer တၢ်ဆါသ့မ့ၢ်နီၤ. ဒီးဒ်န့ၣ်နီၤ အတဲဝဲဒၣ်တၢ်လၢအဒုးကဲထီၣ်ဝဲဒၣ် breast cancer မ့ၢ်နီၤ နနုာ်ချံထီၣ်ဒီးကဲထီၣ်ဝဲဒၣ် cancer ကန့ၣ်န့ၣ်နီၤ လၢသုကွၢ်မုၢ်ကတၢ်ဂီၤန့ၣ် ယပျးန့ၢ်သုတၢ်လၢနနုာ်ကိးပူၤန့ၣ် အိၣ်ဝဲဒၣ်တၢ်ချံသ့ၣ်လၢအဒုးအိၣ်ထီၣ်ဝဲဒၣ်နုာ်ထံမ့ၢ်ဧါနီၤ. အဃိသတးန့ၣ် တၢ်ချံသ့ၣ်တဖၣ်န့ၣ် ဒ်သိးနဒၢပှၢ်ထီၣ်မ့ၢ် နဖိမ့ၢ်အိၣ်မ့ၢ် အဝဲသ့ၣ် ဒုးအိၣ်ထီၣ်ဝဲဒၣ်နုာ်ထံမ့ၢ်နီၤ. နာ်က့သ့ၣ်မ့ၢ်နီၤ လၢတမ့ၢ်လၢနဒၢဘၣ်ဒီး အဝဲန့ၣ် တမ့ၢ်ဝဲဒၣ်လၢဒ်သိး တၢ်လီၤဆီနီတမံၤဘၣ်ဒီး နနုာ်ချံတခါန့ၣ် မ့ၢ်ဒိၣ်ထီၣ်နီၤ နမ့ၢ်ကလၢာ်ဘၣ်လၢဖးဒိၣ်ညါနီၤ နလံာ်လူၤဆါကွၢ်မ့ၢ်ဖးဒိၣ်အဆါနီၤ တမျိုးတပၢ်ကန့ၣ်သ့ၣ်မ့ၢ်နီၤ ကကဲထီၣ်ဝဲဒၣ် တၢ်လီၤဆီတမံၤမံၤမ့ၢ်နီၤ. ကဲဝဲဒၣ် cancer သ့ တကဲဝဲဒၣ် cancer သ့ ဘၣ်ဆၣ်ဒီးတၢ်ဝဲန့ၣ်ကဲဝဲဒၣ် cancer အတၢ်ပနီၣ်အဃိသတးန့ၣ် နမ့ၢ်တူၢ်ဘၣ်လၢတၢ်လီၤဆီကန့ၣ်န့ၣ်နီၤ နမၤကွၢ်လၢ မၢလၢကသံၣ်သရၣ်ဆဲးကွၢ်မ့ၢ်နီၤ. Okay နီၤ ဘျီဒ်န့ၣ်နီၤ တၢ်လၢအဝဲန့ၣ် ဘၣ်မနုၤဃိပှၤတနီၤနီၤန့ၣ်နီၤ ဒိးန့ၢ်ဘၣ်ဝဲဒၣ် breast cancer လဲၣ်မ့ၢ်နီၤ. အတဲဝဲဒၣ်အိၣ်ဝဲဒၣ်ဒီး risk factors မ့ၢ်နီၤ တၢ်လၢအဒုး အလီၤဘၣ်ယိၣ်လၢအဒုးကဲထီၣ်ဝဲဒၣ် အဝဲန့ၣ် breast cancer န့ၣ်နီၤ အတဲဝဲဒၣ်မ့ၢ်နီၤ ဒ်သိးအါတက့ၢ်န့ၣ် ကဲထီၣ်ဝဲဒၣ်လၢပှၤပိာ်မုၣ်န့ၣ်နီၤ လၢအသးနံၣ်ပှၢ်ထီၣ်မ့ၢ်နီၤ getting older မ့ၢ်နီၤ သးပှၢ်ထီၣ်နီၤ အသးနံၣ်လၢ 50 စုအဖီခိၣ်ဖဲန့ၣ်န့ၣ်နီၤ အါတက့ၢ်ပှၤထံၣ်န့ၢ်ဒၣ် cancer. နာ်က့နမ့ၢ်ကွၢ်လၢအဝဲန့ၣ် မ့မ့ၢ်ခဲန့ၣ် အသးနံၣ်ဘီဘီလီၤနီၤ အဝဲအိၣ် 39 နံၣ်ဧါ ပှၤတဲဝဲနီၤ. အဃိသတးန့ၣ်နီၤ အိၣ်ဝဲဒၣ် 30 ဘျဲၣ်ဒီး 40 အဘၢၣ်စၢၤ ပကတဲပာ်မးနီၤ. အဃိသတးန့ၣ် အဝဲတပှဲၤဒံးမး 50 ဘၣ်နီၤ. နာ်က့တၢ်လၢနုာ် cancer န့ၣ် တမ့ၢ်လၢအအိၣ်ထဲလီၤလၢပှၤသးပှၢ်ဘၣ်. စံးတၢ်န့ၣ် အကဲထီၣ်သ့ ဒီးကဲထီၣ်ညီနုၢ်အါတက့ၢ်လၢပှၤသးပှၢ်နီၤ. ဘၣ်ဆၣ်ဒီးလၢပှၤသးစၢ်နာ်က့သ့ၣ် ကဲထီၣ်ဝဲဒၣ်သ့စ့ၢ်ကီးလီၤမ့ၢ်နီၤ. ဒီး နမ့ၢ်ထံၣ်ဘၣ်ဝဲဒၣ်နီၤ အါတက့ၢ်န့ၣ်နီၤ နသုသးနံၣ်မ့ၢ်အိၣ်ဝဲဒၣ် 50 ဘျဲၣ်န့ၣ် နလဲၤလၢ တၢ်ဆါဟံၣ် check up သ့ၣ်န့ၣ် ကသံၣ်သရၣ်မၢနမၤကွၢ်ဝဲဒၣ် mammogram မ့ၢ်ဧါနီၤ. တၢ်လၢ mammogram န့ၣ် ကဲဝဲဒၣ် အဒိဝဲဒၣ်နနုာ်အဂီၢ် ဒီးအဆဲးကွၢ်ဝဲဒၣ်တၢ်ခဲလၢာ်ဘၣ်လီၢ်ဘၣ်စးဒ်န့ၣ်သ့ၣ်မ့ၢ်နီၤ. အဝဲန့ၣ်ကဲဝဲဒၣ် mammogram. အဃိသတးန့ၣ်နီၤ ပဝဲပကဲပှၤကညီန့ၣ်ယါနီၤ မ့တမ့ၢ်လၢပတုာ်တပှဲၤလၢၤဘၣ်န့ၣ် ပလဲၤတၢ်ဆါဟံၣ်သ့ၣ်အိၣ်နီၤ. အဝဲန့ၣ်တမ့ၢ်တၢ်ဂ့ၤဘၣ်နီၤ. ကိးနံၤဒဲးန့ၣ်နီၤ နသးပှၢ်ထီၣ်လံနီၤ ကိးနံၤဒဲးန့ၣ် နမ့ၢ်အိၣ်ဒီး insurance သ့ၣ်န့ၣ်နီၤ အဂ့ၤကတၢၢ်လၢနဆဲးကွၢ်သးကိးနံၤဒဲးနီၤ physical check up မ့ၢ်နီၤ ဆဲးကွၢ်နမိၢ်ပှၢ်ဒီး ဆဲးကွၢ်စ့ၢ်ကီးနနုာ်နီၤ ကသံၣ်သရၣ်ဒိးကွၢ်ဝဲဒၣ်တၢ်ဂီၤသ့ၣ်ဒီးအဝဲသ့ၣ် ဓာတ်မှန်ပုံစံ မ့ၢ်နီၤ ဒီးအဝဲန့ၣ်ကဖးဝဲမ့ၢ်နီၤ တၢ်သ့ၣ်တဖၣ်န့ၣ် ကသံၣ်သရၣ်သ့ၣ်လၢအမၤလိမၤဒိးဝဲနၢ်ပၢၢ်လီၤမ့ၢ်နီၤ ဒီးတၢ်လီၤဆီအိၣ်ဧါတအိၣ်ဧါနီၤ အဝဲသ့ၣ်မ့ၢ်ထံၣ်န့ၢ်ဆိဒီး ဘၣ်သ့ၣ်သ့ၣ် ကူစါယါဘျါနၤန့ၣ်သ့မ့ၢ်နီၤ မ့ၢ်ထံၣ်န့ၢ်စဲၤခံအီၤဒ်န့ၣ် တလၢလံမ့ၢ်နီၤ အဃိသတးန့ၣ် လဲၤတလၢလံ အဃိသတးန့ၣ်မ့ၢ်နီၤ အဂ့ၤဝဲဒၣ်လၢနဆဲးကွၢ်သးထီဘိမ့ၢ်နီၤ ဒီး သုမ့ၢ်ကဲဒၣ်ပှၤသးစၢ်နာ်က့ နကစၢ်ဆဲးကွၢ်သးသ့စ့ၢ်မ့ၢ်နီၤ သ့စ့ၢ်ကီးနီၤ ဒီးအဂၤတမံၤန့ၣ်နီၤ ခဲအံၤပတဲဝဲဒၣ်လၢနုာ် cancer နာ်က့ နမ့ၢ်သးပှၢ်န့ၣ် အဂ့ၤစ့ၢ်ကီးလၢနဆဲးကွၢ်ဒၣ်နဒၢလီၢ်နီၤ တုၤလၢနသးပှၢ်ထီၣ်န့ၣ် ဒၢလီၢ် cancer နာ်က့ကဲထီၣ် အဝဲန့ၣ်အါမးဒီး ဒၢလီၢ် cancer န့ၣ်ယါနီၤ cancer ဆၢန့ၣ် လီၤပျံၤလီၤဖုး လီၤသးဟ့ကတၢၢ်လီၤနီၤ တၢ်ဆူးတၢ်ဆါအကျါန့ၣ် ပှၤတူၢ်ဘၣ်ဝဲန့ၣ်နီၤ ထဲလၢယကွၢ်န့ၣ် ယတူၢ်ကတပှဲၤဘၣ် အဃိသတးန့ၣ်မ့ၢ်နီၤ မၤလီၤတံၢ်ဝဲဒၣ်လၢနဆဲးကွၢ်စ့ၢ်ကီးဝဲဒၣ်နဒၢလီၢ်မ့ၢ်နီၤ. Okay ဒီးတၢ်ဂ့ၢ်အဂၤတမံၤလၢအဒုးကဲထီၣ်ဝဲဒၣ်နုာ် cancer သ့ၣ်န့ၣ်နီၤ genetic mutation နီၤ genetic mutation န့ၣ်နီၤ အကဲဝဲဒၣ် တၢ်လီၤစၢၤလီၤသွဲၣ်နီၤ ဒီးတၢ်လၢပမိၢ်ပှၢ်န့ၣ် ဘၣ်တၢ်တ့အီၤဝဲဒၣ်လၢဂၤသ့ၣ်အိၣ်ဝဲဒၣ်အကလုာ်ကလုာ်နီၤ ဒီးဂၤသ့ၣ်တဖၣ်န့ၣ် ဘၣ်လဲၤဘၣ်လီၢ်ဘၣ်စးဝဲဒၣ်ခဲလၢာ်လီၤ. အဂၤလၢအကြၢးအိၣ်လၢနမိၢ်ပှၢ်ပူၤလၢအမ့ၢ်တအိၣ်ဝဲဒၣ်တမံၤနီၤ လၢနအိၣ်ဖျဲၣ်လီၤလံၤလံၤနီၤ မ့ၢ်ဟဲဝဲဒၣ်လၢနသွံၣ်ထံအဝဲန့ၣ်တၢ်လီၤစၢၤန့ၣ်နီၤ ဒုးကဲထီၣ်ဝဲဒၣ်နတၢ်ဆူးတၢ်ဆါသ့ၣ်သ့မ့ၢ်နီၤ. ဒီးလၢအံၤန့ၣ်နီၤ genetic mutation လၢအကဲဒၣ် BRCA1 နီၤ အကဲဒၣ် protein တကလုာ်လၢအကြၢးအိၣ်ဝဲဒၣ်လၢနမိၢ်ပှၢ်မ့ၢ်တအိၣ်ဘၣ်န့ၣ်နီၤ ကဲဝဲဒၣ်ဒ်သိး နမ့ၢ်ဝဲဒၣ်ပှၤတဂၤလၢ လၢအအိၣ်ဒီးတၢ်လီၤဘၣ်ယိၣ်လၢနဒိးန့ၢ်ဘၣ်ဒၣ် cancer သ့နီၤ. အဃိသတးန့ၣ် မ့ၢ်တၢ်ခါန့ၣ် အအိၣ်ဧါတအိၣ်ဧါဒ်န့ၣ် ပဆဲးကွၢ်တဘၣ်ဘၣ်, နဘၣ်သံကွၢ်လၢကသံၣ်သရၣ်လီၤမ့ၢ်နီၤ. ဒီးမ့တမ့ၢ်ဘၣ်ဒီးအဂၤတမံၤန့ၣ်နီၤ, နကွၢ်ဒၣ်လၢပှၤလၢအလီၤစၢၤလီၤသွဲၣ်မ့ၢ်ဧါနီၤ, လၢန အတဲဒၣ် ကွၢ်ဝဲဒၣ်အစှၤကတၢၢ်လၢနဖံအစိၤမ့ၢ်နီၤ, နဖံအစိၤဒီးနမိၢ်အစိၤဒီး ကန့ၣ်သ့ၣ်န့ၣ် ပှၤလၢနဟံၣ်ဖိဃီဖိကျါအဘၣ် cancer အိၣ်ဧါနီၤ, မ့ၢ်အိၣ်အီၤဒ်န့ၣ်နီၤ နကဘၣ်တဲပျၢ်ကသံၣ်သရၣ်နီၤ. ဘၣ်မနုၤဃိလဲၣ် အလါလၢအိၣ်ဝဲဒၣ်လၢ cancer န့ၣ် နဘၣ်န့ၢ် cancer သ့မ့ၢ်နီၤ. အဃိသတးန့ၣ် လၢနဟံၣ်ဖိဃီဖိအကျါ ပှၤလၢအဒိးန့ၢ်ဝဲဒၣ်နုၢ် cancer သ့ၣ်မတၤသ့ၣ်မ့ၢ်အိၣ်န့ၣ် နတဲပျၢ်ကသံၣ်သရၣ်ဒီးအဝဲကမၤကွၢ်နၤမ့ၢ်နီၤ, နသးနံၣ်မ့ၢ်ဘီးဒ်ဒၣ်လဲာ် ကဒိးကွၢ်န့ၢ်နၤ mammogram check up သ့ၣ်မတၤသ့ၣ် ဒ်သိး တၢ်ဆူးတၢ်ဆါမ့ၢ်ကဲထီၣ်ဒီးကထံၣ်န့ၢ်ဆိဒီးဒီသဒၢဆိကသ့အဂီၢ်နီၤ. ဒီးအဂၤတမံၤန့ၣ်နီၤ အဝဲန့ၣ် reproductive history မ့ၢ်နီၤ, reproductive စံးတၢ်န့ၣ်နီၤ တၢ်အိၣ်ဟုၣ်အိၣ်သးနီၤ. ဒီးတၢ်ဝဲန့ၣ်အိၣ်ဝဲဒၣ်လၢပိာ်မုၣ်လၢ ပကဲဒၣ်ပိာ်မုၣ်သ့ၣ်န့ၣ်နီၤ ပအိၣ်ဝဲဒၣ်ဒီးတၢ်အိၣ်ဟုၣ်အိၣ်သးနီၤ. စံးတၢ်န့ၣ်နီၤ ပလိၣ်ဟဲသ့နီၤ ဒီးပဘၣ်ဒၢနီၤ ပဖိအိၣ်ဖျဲၣ်နီၤ မ့ၢ်ဝံၤန့ၣ် ပဖိဟးဂီၤဧါ မနုၤမတၤသ့ၣ်န့ၣ် ပမိၢ်ပှၢ်န့ၣ် လဲၤခီဖျိဝဲဒၣ်တၢ်ဆီတလဲန့ၣ် အါဒိၣ်န့ၢ်ဒံးပှၤပိာ်ခွါဒံးနီၤ. တဘျီတခီၣ်ပှၤပိာ်ခွါတနၢ်ပၢၢ်ဘၣ်, ပှၤပိာ်မုၣ်သ့ၣ်အ့န့ဆူၣ်မးဘၣ်လဲၣ်, တၢ်မုၢ်ပှၢ်တဂၤအ့န့ဆူၣ်, ဘၣ်မနုၤဃိလဲၣ် လၢနမိၢ်ပှၢ်အိၣ်န့ၣ် ဂၤသ့ၣ်ဆီတလဲသးထီဘိနီၤ, တဘၣ်လီၢ်ဘၣ်စးဘၣ်မ့ၢ်နီၤ. နလိၣ်ဟဲခါန့ၣ် နတူၢ်ဘၣ်တၢ်တမုာ်ဘၣ်နီၤ, နဟၢဖၢဆါသ့ၣ် နနုာ်ကၢထီၣ်သ့ၣ် နယီၢ်ဒ့ဆါနီၤ, နခိၣ်သဃံဆါနီၤ, အကလုာ်ကလုာ်နီၤ, ဆါလၢာ်ဆါကၠီလီၤနီၤ. အဃိသတးန့ၣ် နဒၢထီၣ်နဖိနာ်က့ တၢ်ဆီတလဲအိၣ်နီၤ, နမိၢ်ပှၢ်ဆီတလဲသးနီၤ, နအီၣ်တၢ်တဘဲဘၣ်, တဂၤတမျိုးမ့ၢ်နီၤ, တဒ်သိးဘၣ်. ဒီးနအိၣ်ဖျဲၣ်ဖိနာ်က့ နမိၢ်ပှၢ်န့ၣ် အဝဲန့ၣ် လဲၤခီဖျိတၢ်ဆီတလဲဒီဒူၣ်, အဃိသတးန့ၣ်မ့ၢ်နီၤ, လၢတၢ်ဂ့ၢ်ဒ်န့ၣ်သ့ၣ်တဖၣ်န့ၣ်နီၤ အဒုးကဲထီၣ်ဝဲဒၣ် breast cancer သ့မ့ၢ်နီၤ. စံးတၢ်န့ၣ် တမ့ၢ်ဝဲဒၣ်လၢနအိၣ်ဖျဲၣ်နဖိအဃိန့ၣ် နန့ၢ်ဘၣ် အဝဲန့ၣ် နုာ် cancer တၢ်ဆါဘၣ်. အဲၣ်ဒိးစံးန့ၣ် ပဝဲပကဲပိာ်မုၣ်န့ၣ် ပမိၢ်ပှၢ်န့ၣ်မ့ၢ်နီၤ တၢ်ဆီတလဲအိၣ်ထီဘိ sorry, ဒီးလၢပမိၢ်ပှၢ်အဂၤသ့ၣ်န့ၣ် ဆီတလဲသးထီဘိမ့ၢ်နီၤ. အဃိသတးန့ၣ် အဂၤသ့ၣ်တဘၣ်လီၢ်ဘၣ်စး hormone မ့ၢ်နီၤ, ကလၤဝါကိးလၢ hormone, ယကတဲလၢအဂၤလီၤ အကဲဝဲဒၣ်. ဒီးအဝဲန့ၣ် hormone စၢန့ၣ် ဆီတလဲသးနီၤ ထီဘိအဃိသတးန့ၣ် ဒုးကဲထီၣ်ဝဲဒၣ် တၢ်လီၢ်ဘၣ်ယိၣ်လၢအဝဲန့ၣ် cancer အဂီၢ်သ့မ့ၢ်နီၤ အဝဲန့ၣ်. ဒီးအဂၤတမံၤန့ၣ်နီၤ having dense breast နီၤ, dense စံးတၢ်န့ၣ်နီၤ အတဲဒၣ် တၢ်လၢပှၤပိာ်မုၣ်န့ၣ် အနုာ်ပူၤန့ၣ်နီၤ အိၣ်ဝဲဒၣ် အသိ အသိ အဝဲန့ၣ် နနုာ်ပူၤန့ၣ် အိၣ်ဝဲဒၣ်တၢ်သိ, ဒီးမ့တမ့ၢ်တၢ်သိတနီၤနီၤန့ၣ် အတအိၣ်ဝဲဒၣ်ဘၣ်လီၢ်ဘၣ်စးဘၣ် လီၤဂာ်ဝဲဒၣ်ဒ်သိးအယုၢ်အယဲၢ်န့ၣ်နီၤ. ပှၤလၢအနုာ်ကန့ၣ်သ့ၣ်န့ၣ်နီၤ အကဲဒၣ်အလါလၢအိၣ်လၢအကဲထီၣ်ဝဲဒၣ်ဒ်သိး breast cancer န့ၣ်ညီမ့ၢ်နီၤ. ဒီးမုၢ်ကၢန့ၣ် ယအိးထီၣ်တၢ်ဂီၤတခါ ယကပျးန့ၢ်သု အလဲၤလဲၤလဲၤ okay, okay ယကပျးန့ၢ်သုနီၤ အဂီၤတစဲးဖိနီၤ. ဒီးအဝဲန့ၣ် နကွၢ်ဝဲဒၣ်လၢအံၤနီၤ mammography နီၤ, mammography န့ၣ် ပှၤဒိဝဲဒၣ်နုာ်အဂီၤမ့ၢ်နီၤ. ဒီးအဝဲအံၤနကထံၣ်နီၤ fatty tissue မ့ၢ်နီၤ, အဝဲန့ၣ်နုာ်လၢအဘၣ်လီၢ်ဘၣ်စးမ့ၢ်နီၤ. ဒီးအဝဲန့ၣ် န tissue တခါန့ၣ်မ့ၢ်နီၤ အပတဲတၢ်လဲၣ် နသိဆၢန့ၣ်မ့ၢ်နီၤ မ့ၢ်ဟဲကလိၣ်ကကၢအံၤန့ၣ်မ့ၢ်နီၤ အကဲဒၣ်ဒ်သိး cancer မ့ၢ်. အဒိပှၤမ့ၢ်ထံၣ်န့ၢ်လၢအဆံးဆံးဖိကၢအံၤန့ၣ်နီၤ ပှၤယါဘျါသ့ၣ်ကသ့မ့ၢ်နီၤ ကန့ၣ်အလါလၢအိၣ်. ဒီး dense စံးတၢ်န့ၣ်နီၤ လၢအံၤနထံၣ်ဧါနီၤ နုာ်တဖျၢၣ်အံၤန့ၣ် အတဘၣ်လီၢ်ဘၣ်စးဘၣ်နထံၣ်ဧါနီၤ. အဝဲန့ၣ် နကထံၣ်ဝဲဒၣ်အတၢ်ဆၢန့ၣ် အကဲဒၣ်တၢ်သိနီၤ, တၢ်သိဆၢန့ၣ် ကလိၣ်မ့ၢ်နီၤ. အဃိသတးန့ၣ် အကဲဒၣ် tissue မ့ၢ်နီၤ, ညၣ်ယဲၢ်လီၤမ့ၢ်နီၤ. ညၣ်ယဲၢ်နာ်က့နနုာ်န့ၣ် အကဲတမ့ၢ်တၢ်ညၣ်ဘၣ်, ကဲတၢ်သိမ့ၢ်နီၤ. အဃိသတးန့ၣ် ပကတဲဘၣ်မးတၢ်သိအယဲၢ်မ့ၢ်နီၤ. အဃိသတးန့ၣ် မ့ၢ်အိၣ်ဒ်န့ၣ် အကဲဒၣ် cancer မ့ၢ်နီၤ, cancer. အဃိသတးန့ၣ် တမ့ၢ်လၢတၢ်ခဲလၢာ်ခဲဆ့ကဲ cancer ဘၣ်နာ်က့ cancer အ spot ခူသူၣ်လၢအကျါမ့ၢ်နီၤ. အဃိသတးန့ၣ် အဝဲန့ၣ်ကဲဝဲဒၣ် အဝဲန့ၣ် ပှၤပိာ်မုၣ်အနုာ် အဝဲန့ၣ် လၢအလီၢ်ဘၣ်ယိၣ်လၢအကဲထီၣ်ဒၣ် cancer ညီနီၤ, ပှၤပိာ်မုၣ်လၢအနုာ်လၢအအိၣ်ဝဲဒၣ်ဒီး အသိအယဲၢ်အါတလၢဆၢန့ၣ်နီၤ, ကဲဒၣ်ဘၣ်ယိၣ် တၢ်လီၢ်ဘၣ်ယိၣ်လၢကဲထီၣ်ဝဲဒၣ် cancer ညီ. ဒီးအဂၤတမံၤန့ၣ်နီၤ personal history of breast cancer or certain non-cancerous breast disease နီၤ. ဒီးအဒိဒ်သိးလၢအပူၤကွံာ်သ့ၣ် နမ့ၢ်အိၣ်ဘၣ်ဖုးဒီးအဝဲန့ၣ် cancer မ့ၢ်ဂ့ၤနီၤ, နမ့ၢ်လဲၤခီဖျိဘၣ်လၢနနုာ်အိၣ်ဒီး cancer တဘျီန့ၣ် လၢခံန့ၣ် အကဲထီၣ်ဂ့ၤသးသ့မ့ၢ်နီၤ. ပှၤမ့ၢ် အဒိကသံၣ်သရၣ်ထံၣ်န့ၢ်ဆိဝဲဒၣ် နနုာ်ပူၤ cancer တၢ်ဆါဃးတစဲးဖိဒီးအမၤသံဝဲ ဘၣ်ဆၣ်ဒီးလၢခံန့ၣ်မ့ၢ်နီၤ, လၢခံအနံၣ်တဖၣ်န့ၣ် အလါလၢအိၣ်လၢနဒိးန့ၢ်ဘၣ်ဝဲဒၣ် cancer အသီတဘျီသ့မ့ၢ်နီၤ. အဃိသတးန့ၣ် နမ့ၢ်ကွၢ်ဝဲဒၣ်အဝဲန့ၣ် မ့မ့ၢ်ခဲန့ၣ်နီၤ, လၢအခီၣ်ထံးန့ၣ် အဝဲဒိးန့ၢ်ဘၣ်ဒၣ် cancer န့ၣ် ကသံၣ်သရၣ်တဲလၢအကသံယၤနီၤ. 6 လါန့ၣ်နီၤ, 6 လါ ကအိၣ်မူဘၣ် 6 လါလီၤမ့ၢ်, ဘၣ်ဆၣ်ဒီးအဝဲကျဲးစၢးဝဲနီၤ, ဒီးအဝဲအိၣ်မူဘၣ်ခံနံၣ်ညါနီၤ, လီၤဂာ်လၢအတၢ်ဆါန့ၣ်လီၤကယၤတပျၢ်လၢအဝဲအုၣ်အသးန့ၣ် နၢ်ဟူလၢတဲဒၣ်လၢ cancer န့ၣ်ဟးလီၤမး, ဘၣ်ဆၣ်ဒီးနီၤ လၢခံတယံာ်ဘၣ်န့ၣ် အ cancer န့ၣ် ဟဲပၢၢ်ထီၣ်ကဒါက့ၤမး နးထီၣ်ဒီးတုၤလၢအဝဲသးသမူဟးထီၣ်စုမးနီၤ, အဃိသတးန့ၣ်မးနီၤ လၢပူၤကွံာ်န့ၣ်မ့ၢ်အိၣ်ဒီး cancer န့ၣ် လၢခံန့ၣ်ကဲထီၣ်အသ့မးနီၤ, ဒီးအဂၤတမံၤန့ၣ်နီၤ တဲဒၣ်နဟံၣ်ဖိဃီဖိမ့ၢ်အိၣ်ဝဲဒၣ်ဒီး နုၢ် cancer တၢ်ဆါမ့ၢ်ဂ့ၤ ဒီး ovary နီၤ အဝဲန့ၣ်ဒၢလီၢ်အဝဲန့ၣ် cancer တဖၣ်မ့ၢ်ဂ့ၤနီၤ အဝဲန့ၣ် နၤစ့ၢ်ကီးနီၤ အလၤလၢ်အိၣ်ဝဲဒၣ်လၢနကဒိးန့ၢ်ဘၣ်ဒၣ် cancer သ့နီၤ ဒီးတၢ်ဝဲန့ၣ်တမ့ၢ်ဝဲဒၣ်လၢ cancer န့ၣ် အဘၣ်ကူၣ်လိာ်သးဘၣ်, အကဲဒၣ်လၢနဟဲလီၤစၢၤလီၤသွဲၣ်အဖီခိၣ်နီၤ, အဃိသတးန့ၣ် တမ့ၢ်လၢပှၤဘၣ် cancer တဂၤဒီးဘၣ်လဲၤမၤဘူအီၤဒီးတၢ်ဆါကကူၣ်နီၤ, အဝဲတကူၣ်နၤတသ့ဘၣ်နီၤ, တၢ်လၢ cancer န့ၣ် တဒ်သိး corona ဘၣ်, ဒီး အကဲဝဲဒၣ်လၢတၢ်ဟဲလီၤစၢၤလီၤသွဲၣ်သ့မးနီၤ, ဒီးအဝဲန့ၣ်နီၤ ဒီးဒ်သိးအဝဲန့ၣ်လၢအပူၤကွံာ်နီၤ ပှၤဒိးန့ၢ်နၤဓာတ်မှန်သ့ၣ်မတၤသ့ၣ်မ့ၢ်အါမးနီၤ, လၢအဝဲန့ၣ်တၢ်ဆူးတၢ်ဆါအဂၤန့ၣ်နီၤ ကဲထီၣ်ဝဲဒၣ်လၢတၢ်လီၤဘၣ်ယိၣ်လၢ cancer အဂီၢ်သ့စ့ၢ်ကီးနီၤ, ဒီးဒ်န့ၣ်အသိးနီၤ တဲဒၣ်ပှၤပိာ်မုၣ်လၢအဝဲအိၣ်ဝဲ အအိၣ်ဖျဲၣ်ထီၣ်လၢကီၢ်အမဲရကၤလၢ 1940 ဒီး 1971 အဘၢၣ်စၢၤဖဲန့ၣ်န့ၣ်နီၤ, အဝဲသ့ၣ်တဖၣ်န့ၣ် ပှၤဟ့ၣ်ဒုးအီဝဲဒၣ်ကသံၣ်လၢအမ့ၢ်ဒၣ် DES နီၤ, ကသံၣ်တခါန့ၣ်မ့ၢ်ဒၣ် ကသံၣ်ဒီသဒၢဝဲဒၣ်ပိာ်မုၣ်ဒ်သိးအဖိသုတလီၤတဲာ်တဂ့ၤ, ဒီးလၢခံန့ၣ်ပှၤထံၣ်န့ၢ်ဝဲဒၣ်ကသံၣ်တခါန့ၣ် အဝဲန့ၣ် side effect မးနီၤ, အဘၣ်ဒိက့ၤဒၣ်ပှၤပိာ်မုၣ်သ့လၢအဝဲန့ၣ် ဂၤလၢအပာ်ဝဲဒၣ်လၢကသံၣ်အပူၤအခါန့ၣ်မးနီၤ, လၢခံန့ၣ်ဒုးကဲထီၣ်ဝဲဒၣ်နုၢ် cancer တၢ်ဆါသ့နီၤ, အဃိသတးန့ၣ်မးနီၤ နုၢ် cancer တၢ်ဆါန့ၣ်မးနီၤ ကဲထီၣ်သးလၢကျဲတဘျုးဘိမးနီၤ, တနီၤန့ၣ်လၢနသးနံၣ်ပှၢ်ထီၣ်အဃိ, တနီၤန့ၣ်လၢနကဲဒၣ်ပိာ်မုၣ်နီၤ, ဒီးနမိၢ်ပှၢ်န့ၣ်လဲၤခီဖျိတၢ်ကလုာ်ကလုာ်ဒီးဂၤဆီတလဲသးလၢနမိၢ်ပှၢ်ပူၤနီၤ ကဲထီၣ်သ့နီၤ, ဒီးတနီၤန့ၣ်လၢတၢ်လီၤစၢၤလီၤသွဲၣ်, တနီၤန့ၣ်လၢနသူဝဲဒၣ် ကသံၣ်ကသီနီၤ, နအီဝဲဒၣ်မိၢ်ထူသ့ၣ်မတၤသ့ၣ်, အါတလၢအညါသူသ့ၣ်မတၤသ့ၣ်နီၤ, ဒီးတနီၤန့ၣ်နီၤ အဝဲန့ၣ် ကဟဲခီဖျိသးလၢ တၢ်ဂ့ၢ်အါကလုာ်နီၤ, ဒီးလၢအဂၤတမံၤန့ၣ်နီၤ တဲဒၣ်နသူဝဲဒၣ်ကသံၣ်ဒီသဒၢလၢအကဲဒၣ်အအီယၤ ဒ်သိးပှၤပိာ်မုၣ်တနီၤ သးလီထူယံာ်ဝဲဒၣ်အဟုအသးမ့ၢ်ဧါဒီး အီဝဲဒၣ်ကသံၣ်ဒီသဒၢသ့ၣ်မ့ၢ်အိၣ်မ့ၢ်ဧါနီၤ, တဲဒၣ်ကသံၣ်ဒီသဒၢခါစ့ၢ်ကီးနီၤ နတကြၢးအီဘၣ်မးနီၤ, ကြၢးသူဝဲဒၣ်လၢကသံၣ်ဒီသဒၢအဃၣ်ဃၢၤ ဘၣ်မနုၤဃိလဲၣ်နီၤ, လၢကသံၣ်ဒီသဒၢလၢပှၤအီတခါန့ၣ်အပူၤန့ၣ် အိၣ်ဝဲဒၣ်ဒီး hormone သ့ၣ်နီၤ, ဆီတလဲဒၣ်နမိၢ်ပှၢ်အါမးမးနီၤ, ပှၤတနီၤနီၤန့ၣ် အီန့ၣ်ဘီၣ်ထီၣ်ညါနီၤ, ဘီၣ်ညါနီၤ, အကဲဒၣ် ဟုၣ်အဆီတလဲလၢနမိၢ်ပှၢ်, တနီၤနီၤအီန့ၣ်ဃဲၤသံ, တနီၤနီၤအီန့ၣ် အသးအ့န့သ့ၣ်မတၤသ့ၣ်, အဃိသတးန့ၣ် အဝဲဆီတလဲနမိၢ်ပှၢ်သ့အကလုာ်ကလုာ်ဒီးနီၤ, အဝဲန့ၣ်ဒုးကဲထီၣ်ဒၣ် အဝဲန့ၣ် နုၢ်တၢ်ဆါစ့ၢ်ကီး, နုၢ် cancer တၢ်ဆါစ့ၢ်ကီးသ့မးနီၤ, အဃိသတးန့ၣ်နီၤ အကဲဝဲဒၣ်နကဘၣ်အဝဲန့ၣ် ပလီၢ်သးမးနီၤ, ဒီးဒ်သိးအဝဲန့ၣ်တၢ်လီၤဘၣ်ယိၣ်သ့ၣ်တဖၣ်အံၤန့ၣ်နီၤ နဒီသဒၢသ့ဧါနီၤ, ဒီးတၢ်လၢတၢ်ဆူးတၢ်ဆါဒ်သိး cancer သ့ၣ်အံၤန့ၣ်နီၤ တမ့ၢ်လၢအဝဲန့ၣ် နဒီသဒၢအီၤသ့လၢာ်လၢာ်ဆ့ဆ့လၢ နတအိၣ်လၢၤလၢ cancer ကန့ၣ်သ့တမ့ၢ်ဘၣ်. ဒ်သိးလၢနတၢ်လီၤစၢၤလီၤသွဲၣ်မ့ၢ်ကဲထီၣ်သးသ့န့ၣ်နီၤ cancer န့ၣ်ကဲထီၣ်ဒီးနၤသ့လီၤနီၤ. နာ်က့ အရ့ဒိၣ်ဝဲဒၣ်လၢနကဘၣ်သ့ၣ်ညါနၢ်ပၢၢ်ပာ်စၢၤ, ဒီးနကဘၣ်အဝဲန့ၣ်တၢၣ်ပီၣ်သကိးလၢနကသံၣ်သရၣ် ဒီးဆဲးကွၢ်နသးထီဘိ ဒ်သိး cancer မ့ၢ်ဟဲထီၣ်ဒီးပှၤထံၣ်န့ၣ်ကဆိအီၤဒီး တနာ်ထီၣ်ဒံးဘၣ်ဒီး ပှၤကူစါယါဘျါနၤဒီး နသုတတူၢ်ဘၣ်ထဲန့ၣ်တဂ့ၤအဂီၢ်မးနီၤ. ဒီးတၢ်အဂၤလၢနမၤသ့ဒ်သိးနကအဝဲန့ၣ် ကျဲးစၢးဒီသဒၢနသးန့ၣ်နီၤ တဲဒၣ် ပှၤအဂၤတနီၤလၢမးနီၤ အဝဲန့ၣ် နုၢ် cancer ဘၣ်အီၤသ့န့ၣ် ပှၤလၢအဟူးဂဲၤတမုာ်ဘၣ်ဒီး တဲဒၣ်ပှၤလၢအကၢၣ်ဒ်သိးယၤသ့ၣ်နီၤ မၤ exercise တမုာ်ဘၣ်နီၤ တဲဝဲဒၣ် နမိၢ်ပှၢ်ဟူးဂဲၤမ့ၢ်တမုာ်ဘၣ်န့ၣ်နီၤ ပှၤဒ်န့ၣ်တဖၣ်န့ၣ် အလါလၢလၢနုၢ် cancer ကဲထီၣ်သ့နီၤ ဒီးပှၤလၢအဘီၣ်တလၢသ့ၣ်မတၤသ့ၣ်နီၤ ဒီးအဝဲန့ၣ်ပှၤလၢအသူဝဲဒၣ် hormones သ့ၣ်နီၤ ဒ်သိးယတဲမုၢ်ကၢၢ်ကသံၣ်ဒီသဒၢသ့ၣ်ပာ်ဒီး hormones မ့ၢ်ဧါနီၤ ဒ်န့ၣ်သ့ၣ်တဖၣ်သ့ၣ် ဒီးပှၤလၢအဝဲဒၣ်ဒီး ဒ်သိး အဖိအိၣ်ဖျဲၣ်တချုးဒံးအသးနံၣ် 30 ဘၣ်နီၤ ပဖိအိၣ်ဖျဲၣ်တချုးဒံးပသးနံၣ် 30 ဘၣ်ဒီးနီၤ တဲခါအံၤလီၤပျံၤဒၣ်နီၤ သ့ၣ်တဖၣ်န့ၣ်နီၤ တဲဝဲဒၣ်လၢ တၢ်ဘၣ်ယိၣ်အိၣ်ဝဲဒၣ်လၢအဝဲန့ၣ် cancer မးနီၤ first pregnancy after age 30 အီ တမ့ၢ်တချုး 30 ဘၣ် ယတဲဒၣ်ကမၣ် အဒၢဝဲဒၣ်လၢအပှဲၤထီၣ်ဝဲဒၣ် 30 ဝံၤအလီၢ်ခံသ့ၣ်တဖၣ်န့ၣ်နီၤ တဲဒၣ် တၢ်ဘၣ်ယိၣ်အိၣ်ဝဲဒၣ်လၢနီၤ cancer ကဲထီၣ်သ့နီၤ အဃိသတးန့ၣ်နီၤ တဘၣ်အိၣ်ကၠီပှၤနီတပှၢ်တဂ့ၤနီၤ သုမ့ၢ်အိၣ်ကၠီပှၤနီတပှၢ်ဒီး လၢခံသုသးလီသုဖိသုဝၤဒီး သုမ့ၢ်ဟ့ၣ်ဒီး သုဒၢထီၣ်လၢ 30 ဆူမဲာ်ညါန့ၣ်နီၤ တၢ်ဘၣ်ယိၣ်အိၣ်ဝဲဒၣ်လၢ cancer မးနီၤ အဃိသတးန့ၣ် 25 ထဲန့ၣ်ဒီး သးလီဟံၣ်ဝဲန့ၣ်ဟံၣ်စးခီနီၤ မ့ၢ်နီၤ အဝဲန့ၣ် ပှၤလၢမၤတၢ်သ့န့ၣ် ကစၢ်ယွၤလီၤမ့ၢ်နီၤ, နာ်က့ကစၢ်ယွၤဟ့ၣ်ပှၤတၢ်နၢ်ပၢၢ်လၢ ပကဘၣ်မၤလိဒီးဒီသဒၢသးမ့ၢ်ဧါနီၤ, အဃိသတးန့ၣ် ပကဘၣ်အဝဲန့ၣ် ဟ့ၣ်ခီဟ့ၣ်နီၤလိာ်သး, ဒီးပှၤလၢအအီဝဲဒၣ်သံအါတလၢတဖၣ်စ့ၢ်ကီးနီၤ, အဝဲန့ၣ် cancer ကဲထီၣ်သ့မ့ၢ်နီၤ, ဒီးတၢ်ဂၤလၢနမၤသ့ဒ်သိးနက မၤလီၤစှၤဝဲဒၣ်တၢ်ဘၣ်ယိၣ်လၢနကန့ၢ်ဘၣ်ဒၣ် cancer န့ၣ်နီၤ, တဲဒၣ် အဝဲန့ၣ် healthy weight မ့ၢ်နီၤ, ဒ်သိးနမိၢ်ပှၢ်န့ၣ်မ့ၢ်နီၤ, ထီဘိန့ၣ် ဟူးဂဲၤမၤ exercise ဒ်သိးနသုတဘီၣ်တလၢတဂ့ၤမ့ၢ်နီၤ, ဒီးအဝဲန့ၣ်တဘၣ်အီဝဲဒၣ်သံသ့ဘၣ်မ့ၢ်နီၤ, alcohol နီၤ, ဒီးဒ်န့ၣ်နီၤ မ့ၢ်သ့န့ၣ် ဟးဆှဲးဝဲဒၣ် hormone သ့ၣ်နီၤ, ဒ်သိးကသံၣ်ဒီသဒၢဖိလၢနအီသ့ၣ်မတၤသ့ၣ် အဝဲန့ၣ်တဂ့ၤဘၣ်နီၤ. ဒီးတဲဒၣ်မ့ၢ်သ့န့ၣ်နီၤ ဒုးအီနုၢ်ဝဲဒၣ်နဖိနီၤ, ဒုးအီနုၢ်နဖိန့ၣ်နီၤ ကမၤဘၣ်လီၤဘၣ်စးဝဲဒၣ်နနုၢ်ကိးပူၤဒီးအချံသ့ၣ်မတၤသ့ၣ်မ့ၢ်နီၤ. ဒီးအဂၤတမံၤန့ၣ်နီၤ အတဲဝဲဒၣ်လၢ မ့မ့ၢ်ဝဲဒၣ်လၢပှၤလၢ အအိၣ်ဒီးတၢ်လီၤစၢၤလီၤသွဲၣ်လၢ cancer အီၤဒ်န့ၣ်နီၤ နမၤတၢ်ဂၤတသ့နီတမံၤဘၣ်, နမၤသ့တမံၤအီၤဒ်န့ၣ်နီၤ ထီဘိန့ၣ်နီၤ ဆဲးကွၢ်နသးဒီးပလီၢ်နသးဒီးအဝဲန့ၣ် တၢၣ်ပီၣ်သကိးဒီးကသံၣ်သရၣ်နီၤ, ဒ်သိးထီဘိအဝဲသ့ၣ်ကဆဲးကွၢ်နၤ ဒီးတၢ်ဆူးတၢ်ဆါမ့ၢ်ကဲထီၣ်န့ၣ် ထံၣ်န့ၢ်ဝဲဒၣ်ကဆိအဂီၢ်နီၤ. Okay နီၤ, ဒီးအဝဲန့ၣ်ပိာ်မုၣ်အဂီၢ်န့ၣ် အိၣ်ဝဲဒၣ် breast cancer screening မ့ၢ်နီၤ, screening န့ၣ် အဝဲန့ၣ်တၢ်ဒိးကွၢ်ဝဲဒၣ် နနုၢ်အဂီၢ်မ့ၢ်နီၤ, ဒီးတၢ်ဝဲန့ၣ်နီၤ အဝဲန့ၣ်အကိးဝဲဒၣ်လၢအဝဲန့ၣ် mammogram မ့ၢ်နီၤ, ဒီးအဝဲန့ၣ်အါတက့ၢ်န့ၣ် ပှၤလၢအသးနံၣ် 50 စုအဖီခိၣ်န့ၣ်နီၤ ကသံၣ်သရၣ် recommend ဝဲမ့ၢ်နီၤ, ဒီးတၢ်လၢ mammogram န့ၣ် အမၤသးဒ်လဲၣ်နီၤ, အမၤသးဒ်လဲၣ်နီၤ, အဝဲန့ၣ် အကဲဝဲဒၣ်အဒိန့ၢ်ဒၣ်နနုၢ်အဂီၢ်လီၤမ့ၢ်နီၤ, အဝဲကမၢဝဲဒၣ်နဘ့ၣ်လီၤဆ့ကၤနီၤ, ဘျီဒ်န့ၣ် ကအိၣ်ဝဲဒၣ်ဒ်သိးသုဒိးပူၤဘျီဘျီ ယတဒိပူၤနီတဘျီဘၣ် ယကွၢ်လၢဖဲအံၤလီၤ, အဝဲန့ၣ်ကအိၣ်ဝဲဒၣ်ဒ်သိး ပတဲတၢ်လဲၣ် တၢ်တခူတၢ်ဒံးတခါဒီးပာ်ထီၣ်ဝဲဒၣ်နနုၢ်, ဒီးလၢအဖီခိၣ်န့ၣ် အဝဲကဆီၣ်လီၤဝဲဒၣ်ဒ်သိးကဆီၣ်ဘံၣ်တၢ်ဝဲဒၣ်နနုၢ်ကန့ၣ် တမ့ၢ်ဘံၣ်တၢ်ပျါဘၣ်မ့ၢ်နီၤ, နာ်က့ဆီၣ်ဘံၣ်တၢ်ဝဲဒီး ဒိဝဲဒၣ်တၢ်ဂီၤမ့ၢ်နီၤ, ဒီးအဝဲန့ၣ် ပှၤလၢအဒိကွၢ်တၢ်ဆၢန့ၣ် န cancer အိၣ်ဧါတအိၣ်ဧါန့ၣ် တသ့ၣ်ညါဘၣ်နီၤ, အဝဲဒိဝဲဒၣ်ဝံၤဘျီန့ၣ် ကဘၣ်ဆှၢဒၣ်လၢကသံၣ်သရၣ်ဒီးကသံၣ်သရၣ်န့ၣ် ကဘၣ်ကွၢ်ဝဲဒၣ်မူမူနီၢ်နီၢ်လီၤတံၢ်လီၤဆဲးအီၤန့ၣ်န့ၣ်နီၤ, တၢ်လၢအလီၤဂာ်ဒီး cancer န့ၣ် အက့ၢ်အဂီၤန့ၣ် အိၣ်ဧါတအိၣ်ဧါန့ၣ် အဝဲကဒုးသ့ၣ်ညါနၤ အဝဲန့ၣ်လၢ 2 နွံ 3 နွံအတီၢ်ပူၤမ့ၢ်နီၤ, အတဲဒၣ် အတဆါဘၣ် နာ်က့လီၤဂာ်ဒ်သိး နကတူၢ်ဘၣ်ဒ်သိး pressure မ့ၢ်နီၤ, ဆီၣ်တံၢ်တစဲးဖိမ့ၢ်နီၤ, ဒီး တဘျီတခီၣ်န့ၣ် ကသံၣ်သရၣ်ဖးကမၣ်တၢ်သ့ၣ်အိၣ်နီၤ, တဲဝဲဒၣ်ဒ်သိးနဒိတၢ်ဂီၤဒီး ကသံၣ်သရၣ်ဖးကမၣ်ဝဲဒၣ် ဒ်သိးအကွၢ်ဝဲဒီးတၢ်လၢအလီၤဂာ်ဝဲဒၣ် cancer ဧါနီၤ, နာ်က့တမ့ၢ် cancer ဘၣ် နာ်က့လီၤဂာ် cancer ကန့ၣ်သ့ၣ်အိၣ်ဒီးကမၢနလဲၤဒိကွၢ်သီတဘျီနီၤ, နဘၣ်ဆဲးကွၢ်မၤကွၢ်သးကန့ၣ်သ့ၣ်မတၤသ့ၣ်အိၣ်မ့ၢ်နီၤ, အဃိသတးန့ၣ် အဝဲန့ၣ်ကဲဝဲဒၣ် ပှၤ screening မ့ၢ်နီၤ, breast screening ဒီးနကစၢ်ဒၣ်ဝဲမၤကွၢ်သ့နီၤ, ဒ်သိးယတဲန့ၣ် ထီဘိန့ၣ်မ့ၢ်နီၤ, လံာ်လူၤကွၢ်ဝဲဒၣ်နနုၢ်သ့နီၤ, ဒီးလၢနတံၢ်လၢ်သ့ၣ်အချံအိၣ်ဧါတအိၣ်ဧါကန့ၣ်သ့ၣ်မ့ၢ်နီၤ, နကစၢ်ဆဲးကွၢ်သးသ့စ့ၢ်ကီး တၢ်မ့ၢ်လီၤဆီန့ၣ်နီၤ, တလိၣ်လၢနဘၣ်အိၣ်ခိးတုၤလၢနသးနံၣ်ပှဲၤဒီး 50 ဘၣ် နတဲပျးကသံၣ်သရၣ်ဘၣ်နီၤ, နနုၢ်ချံသ့ၣ်မတၤသ့ၣ်မ့ၢ်အိၣ်လၢတဘၣ်လီၢ်ဘၣ်စးဘၣ်နီၤ, နအိၣ်ခိးတုၤလၢနံၣ် 50 တတုၤဘၣ် နကသံဆိ အဃိသတးန့ၣ်မ့ၢ်နီၤ, တၢၣ်ပီၣ်လၢနကသံၣ်သရၣ်နီၤ, အဃိသတးန့ၣ် မုၢ်ဂၤလၢအသးနံၣ်အိၣ် 50 စုအဖီခိၣ်သ့ၣ်တဖၣ်နီၤ, တဘၣ်ကၢၢ်လဲၤဆဲးကွၢ်သုသးတဂ့ၤနီၤ, အဝဲန့ၣ် တၢ်ဒီသဒၢဆိသးန့ၣ် ဂ့ၤဒိၣ်န့ၢ်ဒံးတၢ်ယါဘျါသးဒံးမ့ၢ်နီၤ, တချုးဒ်နဒိးန့ၢ်ဘၣ်ဒီးဒီသဒၢဆိသးန့ၣ် အဂ့ၤဒိၣ်ကတၢၢ်နီၤ, ဒီးမ့မ့ၢ်ဝဲဒၣ်ဒီပုၢ်ဝဲၢ်မုၣ်လၢအသးနံၣ်လၢ 40 ဒီး 49 အဘၢၣ်စၢၤသ့ၣ်နီၤ, နကြၢးတၢၣ်ပီၣ်သကိးစ့ၢ်ကီးဝဲဒၣ်ဒီးနကသံၣ်သရၣ်နီၤ, လၢမ့ၢ်လိၣ်ဝဲဒၣ်လၢနဘၣ်ဆဲးကွၢ်ဝဲဒၣ်နနုၢ်သ့ၣ်မတၤသ့ၣ်ဒီးဆဲးကွၢ်မ့ၢ်နီၤ, အဃိသတးန့ၣ် တၢ်ဆါဝဲအံၤလီၤပျံၤဒိၣ်မးနီၤ, ပတအဲၣ်ဒိးလၢပှၤတူၢ်ဘၣ်နီတဂၤဘၣ်အဃိသတးန့ၣ်မ့ၢ်နီၤ, ပဟ့ၣ်ခီဟ့ၣ်နီၤလိာ်သးနီၤ, ပမၤမ့ၢ်ကဲထီၣ်န့ၣ် ပမၤတဘၣ်နီတမံၤဘၣ်အဃိသတးန့ၣ် ပဟ့ၣ်ခီဟ့ၣ်နီၤလိာ်သးအဝဲန့ၣ် တၢ်လၢပကြၢးနၢ်ပၢၢ်ဒီးအဝဲန့ၣ် ဒ်သိး ပဒီသဒၢသးကသ့အဂီၢ်မ့ၢ်နီၤ. အဃိသတးန့ၣ်မ့ၢ်နီၤ, ပကတဲပာ်စၢၤဝဲဒၣ်ပှဲၤအံၤ ဘၣ်ဃးဝဲဒၣ်လၢအဝဲန့ၣ် နုၢ် cancer တၢ်ဆါအဂ့ၢ်မ့ၢ်နီၤ. အဃိသတးန့ၣ် ယဆၢမုၢ်လၢ်လၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ ကဲဘျုးလၢနဂီၢ်မ့ၢ်နီၤ, လၢသုကဲသးစၢ်မ့ၢ်ဂ့ၤ, သးပှၢ်မ့ၢ်ဂ့ၤ, ပိာ်ခွါမ့ၢ်ဂ့ၤနီၤ, အဝဲန့ၣ် သုကြၢးဟ့ၣ်ခီဟ့ၣ်နီၤလိာ်သး. Thanks for letting us know about that. God bless you. Thank you, Dina. I don't smoke, I don't drink beer. အဝဲန့ၣ် နမ့ၢ်တအီမီၢ်ထူသ့ၣ်သံးသ့ၣ်မတၤသ့ၣ်အဂ့ၤကတၢၢ်နီၤ, မီၢ်ထူသ့ၣ်နအီန့ၣ် အမၤဘၣ်ဒိဝဲဒၣ်နပသိၣ်က့ၤမ့ၢ်ဧါနီၤ, ဒီးသံးသ့ၣ်နအီစ့ၢ်နာ်က့ အမၤဘၣ်ဒိနပသိၣ်က့ၤနီၤ, ဒီးအဂၤတမံၤန့ၣ်နီၤ အီၣ်သဲးသးတဘျုးတခါန့ၣ်နီၤ. စးလၢယဟဲအိၣ်အမဲရကၤန့ၣ် ယအီၣ်သဲးသးတဘျုးတမုာ်ဘၣ်, ယဘၣ်ယိၣ်လၢယလၤအၢမးနီၤ. အဝဲန့ၣ်ယတၢ်ဂ့ၢ်, အဃိသတးန့ၣ် ယထံၣ်ဝဲဒၣ် ပှၤကညီသ့ၣ် အီၣ်သဲးသးတဘျုး အီၣ်သဲးသးတဘျုးဆူၣ်မးနီၤ. အဃိသတးန့ၣ် မ့ၢ်သ့န့ၣ်မးနီၤ တဂ့ၤလၢတၢ်အိၣ်ဆူၣ်အိၣ်ချ့အဂီၢ်ဘၣ်နီၤ, နသုပတုာ်ကြၢးပတုာ်မးနီၤ. နအီၣ်သဲးသးတခါန့ၣ် အဝဲ နယဲၢ်ဝဲဒၣ်သဲးသးတခါန့ၣ်ယါ ဘျီဒီး နမဲာ်ကုၢ်တခါန့ၣ် အဖုၣ်လီၤဖုၣ်လီၤဖုၣ်လီၤမးနီၤ. ဘျီဒ်န့ၣ် နအီၣ်ဝဲဒၣ်ညါသူသ့ၣ်မတၤသ့ၣ်န့ၣ် အမၤဟးဂီၤနမဲာ်ကုၢ်သ့ၣ်နီၤ, နမဲာ်သူညါနီၤ. အဃိသတးန့ၣ် ဘၣ်သ့ၣ်သ့ၣ်နကအိၣ်ဝဲဒၣ် 20 30 နီၤ, နဖျါလၢ 30 40 လံ မ့ၢ်နဝၤကွၢ်နၤကဂ့ၤဒံးဧါ တသ့ၣ်ညါဘၣ်. အဃိသတးန့ၣ် တဘၣ်အီၣ်လၢၤတဂ့ၤနီၤ. ဒ်န့ၣ်အသိးပှၤသးပှၢ်သ့ၣ်မးနီၤ, နအီၣ်န့ၣ်သဲးသးတဘျုးဆဲန့ၣ် ပှၤဖၢနုာ်ကသံၣ်သ့ၣ်မတၤသ့ၣ်, နဆိကမိၣ်စၢ်ဝဲကသံၣ်သ့ၣ်လဲၤနုာ်လၢနမိၢ်ပှၢ်အူန့ၣ် ကမ့ၢ်တၢ်ဂ့ၤဧါနီၤ. ဒီးအဂၤတမံၤန့ၣ်နီၤ နသးပှၢ်နဘၣ်သးအီတၢ်ဖံးတၢ်ညၣ် နဘၣ်သးအ့ၣ်အီဆီကံၣ်ဒူၣ်ယါ, နအီသဘျုးသဲသးအါတလၢန့ၣ် ကသံၣ်သရၣ်ထဲထဲ နမဲာ်အီၤန့ၣ် နအ့ၣ်အီဆီကံၣ်ဒူၣ်တန့ၢ်လၢၤဘၣ်နီၤ. အဃိသတးန့ၣ် တမ့ၢ်တၢ်ဂ့ၤဘၣ်မးနီၤ, ကြၢးပတုာ်မးနီၤ. အဝဲယမိၢ်န့ၣ်ယါ အီသဲးသးတဘျုးယါ တိၢ်အီၣ်ဘၣ်န့ၣ် ဖီလီၤကီးယပှံဒီး နဖီမ့ၤမ့ၢ်မးန့ၣ်ယါ အဝဲအ့ၣ်န့ၢ်တဲ သုဖီမ့ၤမးရၣ်အ့ၣ်တန့ၢ်ဘၣ်, မ့ၢ်သဲးသးဒီးတိၢ်အီၤလဲၤကူနီၤ. အဃိသတးန့ၣ်မးနီၤ အဝဲန့ၣ် တၢ်လၢတဂ့ၤလၢတၢ်အိၣ်ဆူၣ်အိၣ်ချ့အဂီၢ်န့ၣ်မးနီၤ ပကြၢးစၢး ပကဘၣ်ပတုာ်ကွံာ်အီၤမးနီၤ. အဃိသတးန့ၣ် တၢ်လၢပကြၢးပၢၤဃာ်ဝဲဒၣ်ပှၤကညီအတၢ်ဆဲးတၢ်လၤအကျါန့ၣ် သဘျုးလၢသဲးသးတပၣ်ဘၣ်နီၤ. OK နီၤ, တၢ်ဘျုးကိးဂၤဒဲးလီၤနီၤ လၢသုဒိကနၣ်တၢ်ကစီၣ်ဝဲအံၤနီၤ. ဒီးပကလဲၤဝဲဒၣ်လၢအဝဲန့ၣ် တၢ်ကစီၣ်ဆူညါတခါနီၤ အကဲဝဲဒၣ်လၢ ပကလဲၤဝဲဒၣ်တၢ်ကစီၣ်အကလုာ်ကလုာ်မးနီၤ လၢဘၣ်ဃးဝဲဒၣ်လၢပှၤဟ့ၣ်တၢ်ဖးလၢကီၢ်ပယီၤမ့ၢ်ဂ့ၤ, ဒီးလၢကီၢ်အမဲရကၤမ့ၢ်ဂ့ၤမးနီၤ. ပကမၤဝဲဒၣ်တၢ်ကစီၣ်တဟါညါအံၤခံခါဘၣ်စၢၤမးနီၤ, ဘၣ်မနုၤဃိလဲၣ် တခါညါအံၤလဲၤဖးထီညါမးနီၤ. OK အဃိသတးန့ၣ် အိၣ်ခိးဒိကနၣ်ဝဲဒၣ်တၢ်ကစီၣ်ဆူညါတခါန့ၣ်တက့ၢ်နီၤ. တဘၣ်သးပ့ၤနီၣ် subscribe တဂ့ၤ, ဟ့ၣ်ယၤ thumbs up ဒီးကွဲးလီၤစ့ၢ်ကီး comment န့ၣ်တက့ၢ်နီၤ. အကဲဝဲဒၣ် သုမ့ၢ်ဟ့ၣ်ယၤ thumbs up ဒီးသုမ့ၢ်ကွဲးလီၤဝဲဒၣ် comment န့ၣ် အကဲထီၣ်တၢ်ဂံၢ်တၢ်ဘါလၢယဂီၢ်မးနီၤ. OK, bye bye, အိၣ်ခိးတၢ်ကစီၣ်ဆူညါတခါ.